ကဲကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် သရၣ်သမါ ကိးဒံကိးဂၤ ကဲ LTT Karen History ဟဲလီၤလံတနံၤညါအံၤန့ၣ် ကဟဲတဲဘၣ်ဃးန့ၣ် နသုတၢ်လၢပျၢၤလၢသီတဖျၢၣ်နၤလီၤ. တၢ်လၢပျၢၤတဖျၢၣ်အံၤဒုးဘၣ်ဂၤဒုး ကသ့ၣ်ညါဝဲနၤ တၢ်လၢ သဝီတဖျၢၣ်အမံၤန့ၣ်မးနၤလီၤ. တၢ်လၢသဝီတဖျၢၣ်အံၤန့ၣ် မ့ၢ်ဝဲဒၣ်လၢ ဝ့ၢ်ကံၢ်မဲ ဝ့ၢ်ကံၢ်မဲ ပှၤကညီဖိ ဘုၣ်တၢ်မုၢ်ဃၢ်လၢညါလၢပျၢၤလၢကံၢ်မဲနၤအဃိန့ၣ်လီၤ. မ့ၢ်ကနၣ်ဘၣ်တဂၤဂၤဒီး ကံၢ်မဲဒုး ပှၤသ့ၣ်ညါတဒိၣ်ထၢနီၤ ကိး like ကိး share ကိး subscribe ဆီၣ်လီၤစုမုၢ်ကျၢၢ် ဂၤဒ်ဂၤဖျၢၣ်ယံၤနီၤအဃိန့ၣ် ကဲ ပတမၤယံာ်ဘၣ်မီၢ်လၢၤဘၣ်နီၤ ပကလဲၤတထံၣ်ဃီလၢဝ့ၢ်ကံၢ်မဲ သဝီတဖျၢၣ်န့ၣ်လီၤ. တၢ်တဲစိၤဝဲဒၣ်လၢညါလၢပျၢၤနၤပှၤ ကစၢၢ်ခိၣ်တဝီအိၣ်ဝဲဒၣ်တဖျၢၣ်နၤနီၤ. တၢ်လၢပှၤကစၢၢ်ခိၣ်တဝီတဖျၢၣ်န့ၣ် အဘူးလိာ်သးလၢကံၢ်မဲတကပၤနၤ. တၢ်လၢပှၤကစၢၢ်ခိၣ်တဝီတဖျၢၣ်န့ၣ် တၢ်တဲဝဲဒၣ်သူၣ်လီၤအီၣ်သးတနံၤဂီၢ်မးတနံၤဂီၢ် ဘၣ်ဆဲးဝဲဒၣ်လၢဘုခ့မ့ၢ်ဂ့ၤ ဃုမ့ၢ်ဂ့ၤ စံာ်မ့ၢ်ဂ့ၤနီၤ လါသယဲထူၣ် လါသယဲကျိးသ့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ် သူအီၣ်လိာ်သးလၢတနံၤဂီၢ်တနံၤဂီၢ်လၢ သူအီၣ်လိာ်သးန့ၣ်လီၤနၤ တၢ်တဲဝဲဒၣ်. ဖဲန့ၣ်တဘျီခါန့ၣ် သဝီပှၤကစၢၢ်ခိၣ်သဝီတဖျၢၣ်န့ၣ်ယါ ဘၣ်ဃးဝဲဒၣ် သဝီသးပှၢ်အိၣ်ဝဲဒၣ်ဖဲန့ၣ်တဂၤယံၤနၤနီၤ. တၢ်တဲဝဲဒၣ်ဖဲန့ၣ်န့ၣ် သဝီသးပှၢ်န့ၣ် အိၣ်ဝဲဒၣ်လၢအဖိမုၣ်တဂၤယံၤနၤနီၤ. တၢ်လၢအဖိမုၣ်တဂၤန့ၣ် သးနံၣ်အိၣ်ဝဲဒၣ် 18 နံၣ် ဒိၣ်တၢ်ပိာ်မုၣ်နုာ်ဒၣ်ပှၢ်မဲာ်တူၢ်သုက့ၢ်နၤ နကွၢ်တဂၤဃီလၢမုၢ်ယံၤဖဲန့ၣ် မၤတကးဝဲဂ့ၤဒိၣ်န့ၢ်မုၢ်ယံၤဖဲန့ၣ်နၤ. နကွၢ်စးလၢယီၢ်ဒ့တုၤလၢအခီၣ်န့ၣ် အညၣ်ဝါဖျီၣ်ခဲလၢာ်ကၢပျီနၤ. မ့မ့ၢ်အီထံဒုးဆိကမိၣ်ဒုး လီၤဂာ်မုၢ်ယံၤဖဲယတဲတဘၣ်နီၤ အကိာ်ဘိန့ၣ် မ့ၢ်ကပီၤကပီၤယၤဒုးပတဲတဘၣ်ဝဲနီၤ. တၢ်တဲဒၣ်ဖဲန့ၣ်တဘျီန့ၣ်ဒီး ပှၤကစၢၢ်ခိၣ်သဝီတဖျၢၣ်န့ၣ်ယါနၤနီၤ ဘၣ်လၢဘူၣ်ဘၣ်ယဲ တၢ်တဲဝဲဒၣ်ဒ်သိးလၢ ဘူၣ်ဘၣ်တခါန့ၣ် ဘူၣ်လွဲကထိယဲန့ၣ်မးနၤနီၤ. အဃိန့ၣ် တၢ်လၢဘူၣ်ဘၣ်လွဲကထိန့ၣ် ဒ်သိးပှၤကညီကိးဝဲဒၣ်ဒီး ဘူၣ်ကထံးနီၤ. ပှၤကညီကိးဝဲဒၣ်ဘူၣ်ကထံးနီၤ. ယိၤကိးဝဲဒၣ်လၢလွဲကထိနီၤ. ဘၣ်ဂၤဒုးပှၤတသ့ၣ်ညါဘၣ် မ့ၢ်ကိးလၢလွဲကထိ, ဘၣ်ဂၤန့ၣ်မ့ၢ်ကိးလၢဘူၣ်ကထံးလီၤ လွဲကထိဒီး ပှၤတသ့ၣ်ညါဘၣ်နီၤ. ပှၤအါဂၤဒီး တဲဒၣ် ယိၤကုပှၤကညီကုလီၤ တဲပိာ်အသုခံခဲလၢာ်ကၠီတဘျီတဘၣ်ယံၤဘၣ်နီၤ. တၢ်တဲဒၣ်ဖဲန့ၣ်တဘျီန့ၣ် သဝီသးပှၢ်န့ၣ် တဲလီၤဝဲဒၣ် ဖိမုၣ်တၢ်တနံၤညါအံၤဒီး ပှၤဘၣ်ပၠးလၢဘူၣ်ဒိၣ်ဘူၣ်ထီနီၤအဃိန့ၣ်ဒီး ပကလဲၤကွၢ်စၢကွၢ် စၢကွၢ်လၢသဝီပူၤထဲမ့ၢ်ဝဲမၤမတၤဒ်လဲၣ်မတၤဒ်လဲၣ်ဒီး ပကလဲၤကွၢ်ယါ. ဝဲပၢ် တၢ်တနံၤညါအံၤဒုး ပကဘၣ်လဲၤကွၢ်ဒၣ်ဝဲ, ပမ့ၢ်တလဲၤကွၢ်ဒုး နကမၤကကလဲၣ်, ဒီးဘူၣ်ဒိၣ်ဘူၣ်ထီဒီး ဝဲဒၣ်ဖဲပကဘၣ်လဲၤပျၢ် လွဲကထိယံၤဒီး ပမ့ၢ်တလဲၤပျၢ်လွဲကထိဘၣ်ဒီး ပမ့ၢ်မၤဒဲဘူးဒဲဘၣ်လၢတမံၤမံၤလၢ်လၢ်ဒီး ပမ့ၢ်တစူးတီၢ်ဘၣ်ဒီး ပတၢ်ဒဲဘူးဒဲဘၣ်ကအါလီၤဧါ. တဲလီၤဝဲ ပၢ်ယဲန့ၣ်ဒီး ပၢ်တဲ ဒီးဖိမုၣ် ကွၢ်လၢနၤန့ၣ် ကွၢ်လၢနမၤဘၣ်န့ၣ်. ဖဲန့ၣ်ခါန့ၣ်နၤ ပှၤတၢ်တဲဝဲဒၣ်ဖဲပှၤသဝီပူၤန့ၣ်ဧါ, ပှၤမၤဘူၣ်ဒိၣ်ဘူၣ်ထီဘူၣ်လၢ်ကန့ၣ်ဧါ, တၢ်တဲဒၣ်လၢယိၤတကပၤန့ၣ်မးနၤနီၤ, ပှၤဖိဒံဖိသၣ်ဒ်သိးလၢအိၣ်လၢဝ့ၢ်ပူၤဟဲထီၣ်ဟးလၢ ကစၢၢ်ခိၣ်သဝီတဖျၢၣ်န့ၣ်ဧါနီၤ, ကဟဲကွၢ်ဘူၣ်ယဲန့ၣ်မး တၢ်တဲဝဲဒၣ်ဖဲန့ၣ်, လဲၤဝဲဒၣ်တုၤလၢပှၤကစၢၢ်ခိၣ်သဝီတဖျၢၣ်န့ၣ်ယါအပူၤန့ၣ်, ထံၣ်ဝဲဒၣ်န့ၣ် အ့ၣ်လၢဖၠါခီၣ်ထံးန့ၣ်ယါ, မ့ၢ်ထံကျိတဘိန့ၣ်, ပှၤဝၤကညီဧါ မ့ၢ်ပိာ်မုၣ်ပိာ်ခွါ ဖိဒံဖိသၣ် သူၣ်က့သးပှၢ် သီဘူၣ်သီခါ ဒီဒူၣ်ဒီထၢန့ၣ်, အိၣ် မ့ၢ်လၢ ပှၤဖိသၣ်သၢဂၤန့ၣ် ဟဲထီၣ်ဟးန့ၣ်မးနီၤ, တဲတကိးသးတၢ်အ့ၣ်အ့ၣ်ဒီး ပတဟဲဘၣ်တၢ်လီၢ်တတီၤအံၤနီတဘျီလၢ ပဟဲဘၣ်တၢ်လီၢ်တတီၤအံၤ လၢဖၠါတဖျၢၣ်အပူၤအံၤန့ၣ်, အ့ၣ် နကွၢ်ထံၣ်တၢ်မုာ်တၢ်ပျီၢ်နၤအိၣ်ဒီဒူၣ်ဒီထၢန့ၣ်, ဒီးဝဲတကိးခွါ နသူၣ်ဖှံသးတဖှံန့ၣ် ထီၣ်တၢ်လီၢ်တတီၤယါ, ပသူၣ်ခုသးခုမးတကးလၢၤဘၣ်နၤ, ဘၣ်သူၣ်မုာ်သးမုာ်ထီဘိလီၤဝဲဒုး ပှၤဖဲန့ၣ်တဘျီဒီး အဝဲဖီၣ်န့ၢ်ဝဲဒၣ်လၢလွဲကထိဂၤဖျၢၣ်ဂၤဖျၢၣ်န့ၣ်နၤနီၤ, လဲၤပာ်လီၤဝဲဒၣ်လၢထံကျါန့ၣ်, နမ့ၢ်နၤစူးတီမတၤဒ်လဲၣ်, မ့ၢ်ယၤစူးတီန့ၣ် တၢ်ဂ့ၤတၢ်ဝါ မ့ၢ်န့ၢ်ပိာ်မုၣ်န့ၣ်လၢလီၤအဲၣ်လီၤကွံ, ပှၤဖဲန့ၣ်တဘျီန့ၣ်ခါန့ၣ်နၤနီၤ, ဝဲစူးတီစူးတီဒီး လၢဝဲတဂၤကပျၢ်လီၤဝဲဒၣ်လွဲကထိန့ၣ်နၤနီၤ, အဝဲကွၢ်လီၤလၢဝဲတပၤန့ၣ်ယါနီၤ, ပှၤထံၣ်ဝဲဒၣ်လၢနီၢ်ဝါဝါတဂၤနီၤ, ပထံၣ်လီၤနီၢ်ဝါဝါန့ၣ်ယါနီၤ, အဝဲကပျၢ်လီၤလွဲကထိဒီး အတကိးတဲ ဝဲခွါယါလီၤ နကပျၢ်လွဲကထိ ပျၢ်လီၤမ့ၢ်ချ့ဒ်အိၣ်လၢပကပျၢ်လီၤပိာ်နခံယံာ်ဒီး, ဖဲန့ၣ်ခါဒီး အဝဲကိးတထံၣ်တခံထံၣ်ဒီး ကိးတနၢ်ဟူဒီး အဝဲကွၢ်လီၤလၢနၢ်ဟူဝါတဂၤနီၤ, ဘၣ်ထံၣ်ဒီးနၢ်ဟူဝါတဂၤန့ၣ်ယါ, နလီၤအဲၣ်လီၤလီၤကွံ နမဲာ်တူၢ်နၢ်ဖုချံပှၢ်, မ့ၢ်အနးဒ့ခံဒီးဂ့ၤ မ့ၢ်အကိာ်ပူၤဒီးအဂ့ၤ ဃိဒီးတနၤခါန့ၣ်ဧါ, နၢမူနၢဆှီနၤ, ညၣ်ဒီးဝါယ့ၤနၤလီၤဂာ် မုၢ်ယံၤဖဲတဂၤဃီမးတကးဘၣ်, အကဂ့ၤဒိၣ်န့ၢ်မုၢ်ယံၤဖဲန့ၣ် တၢ်တဲဒၣ်ဖဲန့ၣ်ဒီး အဝဲထံၣ်လီၤကၠိန့ၣ်ဧါ, ဘျီနီၢ်ဝါဝါတဂၤဒီး ကွၢ်ဝဲဒၣ်လၢဝဲတပၤဒီး နီၢ်ဝါဝါထံၣ်ဝဲဒၣ် တၢ်ပိာ်ခွါတဂၤန့ၣ် သၢဂၤန့ၣ်မးနီၤ, တၢ်ကဲယိာ်လၢပှၤကျါယဲန့ၣ်ထံၣ်အနီၤ, တၢ်နီၢ်ဝါဝါဖဲတထံၣ်အီၤန့ၣ်ဘျီနီၤ, တၢ်လီၢ်တတီၤန့ၣ် ဟဲကဲထီၣ်ပှၤကစၢၢ်ခိၣ်တဝီမးနီၤ, ထံၣ်ဝဲဒၣ်ဒ်ဒ်သိးလၢ ယိာ်သ့ၣ်တဟဲဟးကကျီဘၣ်န့ၣ်မးနီၤ, ပှၤမ့ၢ်နီၢ်ဝါဝါတဂၤန့ၣ်ဧါ ထံၣ်ဒီးဝဲဒၣ်ပှၤ ယိာ်ဖိသၢဂၤန့ၣ်ဧါ ဒိၣ်တၢ်ဂ့ၤဒိၣ်တၢ်ဝါ ဃဲဃဲဖိသီဘၣ်ဘၣ်ဖိန့ၣ် ဒိၣ်ထီၣ်သီယဲန့ၣ်မးနီၤ, အဃိန့ၣ် တၢ်လၢယိာ်ဖိယဲန့ၣ် ကအိၣ်ဒၣ်ဖဲပှၤနံၣ် 21 နံၣ်ယဲန့ၣ်မးနီၤ, ဖဲန့ၣ်ခါဒီး မ့ၢ်လၢတဝီသးပှၢ်တဂၤန့ၣ်ဧါ တဲထီၣ်ဝဲဒၣ် ဖိမုၣ်ဖိမုၣ် ဒီးပျၢ်လီၤလၢကထိပျၢ်လီၤမ့ၢ်ချ့ဒုနၤ, လၢပၢ်ကပျၢ်လီၤယဲ ဖဲန့ၣ်ဒီး အကိးဖိမုၣ်တဟိလၢၤနၤ, အကိးဖိမုၣ်တဟုအဘျီဒံးဧါ, အဝဲကွၢ်ကၠိဒၣ်လၢအဖိမုၣ်ကွၢ်ဒၣ်န့ၣ်နၤ, ကွၢ်လၢအတၢ် အခိၣ်လိၤလိာ်သးလၢ ယိာ်သၢဂၤဒံး ဟဲထီၣ်ယဲဒုးမးနီၤလီၤ, ပျၢ်လီၤတၢ်ယဲန့ၣ်လီၤ, အိၣ် တဲဒၣ် ယဖိမုၣ်ဒုးတဘၣ်လီၤဘၣ် ဘၣ်လီၤဘၣ်ဒီး ဟဲပျၢ်တၢ်အံၤဒုး, အဝဲထံၣ်လီၤလၢ ပှၤပိာ်ခွါသၢဂၤဒုးတၢ်အံၤဒုး ယကဘၣ်မၤလၢဘၣ်တဘိနၤ ဖဲန့ၣ်ခါန့ၣ်ဒီး တဲယံာ်တဲမီၢ်တၢ်လီၤဝဲနၤ, တၢ် မုၣ်ကနီၤဖိသၣ်ခွါဒီး ကွၢ်လၢအသုကစၢ်ယါနီၤ အဃိန့ၣ်ဒီး သုးခ့သးပှၢ်ဒုး ဘၣ်ဆဲးဒုးတလိၣ်ကနၣ်ဃုာ်ဘၣ်မ့ၢ်ယါနီၤ, တမ့ၢ်ပတဲဆါဝဲ သုးခ့သးပှၢ်ဒုးမ့ၢ်ယါဘၣ်နီၤ, အဃိန့ၣ်ဒီး အဝဲကွၢ်ဝဲဒၣ်န့ၣ်နၤ ကွၢ်ကွၢ်တကၠိၢ်ဖိဒီး ပှၢ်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  အဝဲထံၣ်ဒၣ် လၢနီၢ်ဝါဝါတဂၤန့ၣ် တၢ်ပိာ်ခွါသၢန့ၣ်လီၤဒီး ပှၢ်ဖိဒံဖိသၣ်ဘၣ်သးဖဲဒိၣ်ထီၣ်သီခါန့ၣ် ညီကဲးယၤတဲတဘၣ်နီၤ, အဃိန့ၣ်ဒီး အဝဲထံၣ်ဘၣ်ဝဲန့ၣ်ဘျီဒီး အဝဲလဲၤလီၤဝဲဒၣ်န့ၣ် လၢနီၢ်ဝါန့ၣ် အဝဲကးလၢယိာ်န့ၣ် တဲဒၣ် ဝဲဒ့မုၣ်ဒ့မုၣ် နမံၤယါလီၤ, ယမံၤလၢနီၢ်ဝါဝါ, နမ့ၢ်နမံၤယါလီၤ တကိးခွါသ့ၣ်, ယမံၤလၢ အန့ၣ်ကကန့ၣ်ကကန့ၣ်မ့ၢ်တဲ တကိးလီၤသးဝံၤဘျီ တပျၢ်န့ၣ်လီၤ ပှၢ် မ့ၢ်လၢအပၢ်ဒီးန့ၣ် လဲၤတဖဲလဲၣ်ဖဲလဲၣ် ဟးက့ၤကိးဝဲဒၣ်အဖိမုၣ်န့ၣ်နီၤ, ထံၣ်လီၤလၢအဖိမုၣ်တဲတကိးလီၤသးလီၤ ပှၤပိာ်ခွါဝဲ တဘၣ်သူၣ်ဘၣ်သးဝဲဒၣ်ဘၣ်မ့ၢ်နီၤ အဃိန့ၣ်ဒီး တဲဝဲအဖိမုၣ် ကဲကဲက့ၤထီၣ်က့ၤထီၣ် ဒီး ပၢ်ဧၢ ပတဲတကိးလီၤသးတမူတကိးတဝံၤဒီး ပထံၣ်ထီၣ်သးတမူတကိးတခီဘျီ, ထံၣ်တခီတဘျီတဘျီ တၢ်အံၤတမ့ၢ်နကစၢ်ကလုၢ်ဘၣ်, တဲလၢယိၤကလုၢ်ဟီအဃိန့ၣ်ဒီး တမုာ်ဘၣ်တမုာ်ဘၣ် ဖဲန့ၣ်ခါဒီး အသူၣ်မုာ်အသးတမုာ်ဘၣ်ဘျီဒုဒီး အကိးလီၤဖိမုၣ်ဒီး အဝဲဟးက့ၤလၢဟံၣ်န့ၣ်နီၤ, အဝဲဟးက့ၤတုၤလၢဟံၣ်အီၤန့ၣ် မ့မ့ၢ်တၢ်ပိာ်ခွါသၢဂၤဒီး တဲလၢကကလဲၣ်နီၤ အပၢ်တဂၤအံၤဒီး ပကတဲတကိးလၢဖိမုၣ်မးတအဲၣ်ဘၣ်, ဒီးနတဲတကိးဖိမုၣ်ဒီး အဲၣ်ဘၣ်တကိးတဲဒီး ဘၣ်လီၤတအဲၣ်, တၢ်ဝဲဖိမုၣ်အိၣ်တဂၤလဲၣ်တၢ်န့ၣ် ဆိကမိၣ်သးန့ၣ်မ့ၢ် အဲၣ်ဝဲဘၣ် တဲလီၤမုၢ်နၤတၢ်ခံးပၠးယဲန့ၣ်, ကကန့ၣ်ဟီ, ဖဲန့ၣ်ခါဒီး တဲလီၤသးဘၣ်နၢ်ဘၣ်နၢ်ဒီး ပက့ၤလီၤယၤမ့ၢ်ကါ, ဒီးက့ၤလၢဝဲလဲၣ်နကွၢ်ကွၢ် တၢ်တဝံၤတလၢာ်ဒံးဒီး မ့မ့ၢ်ဘၣ်တၢ်တဟါညါအံၤဒီး ပကလဲၤမံတ့ၢ်ကွၢ်လၢဖၠၣ်ထံၣ်ဧါ, ပဟဲတခီတဘျီလီၤဒီး ပတဲ ပမိၢ်ပပၢ်ဝံၤလၢာ်လံဒီး အဘၣ်ယဲနၤ ဖဲန့ၣ်ခါဒီး မၤသ့မၤဘၣ်နီၤ လဲၤထီၣ်ဝဲဒၣ်လၢဖၠၣ်ပူၤဒီး ကွၢ်ဝဲဒၣ်ဒီး စူၢ်ခ့ဂ့ၤမးနီၤ ပှၤတဝီဒံၣ်ပှၤတဝီဖိဖဲန့ၣ်ဒီး ပျၢ်လီၤလၢကထိဝံၤလၢကပျီနီၤ, ဖီဖီမုၢ်တကွၢ်မုၢ်နဝၤက့ၤလၢနီၤနီၤ ဖဲန့ၣ်ခါဒီး မ့မ့ၢ်လၢယိၤဖိသၢဂၤန့ၣ်နီၤ အဝဲဒၣ် မံဝဲဒၣ်ဖဲဖၠၣ်ပူၤန့ၣ်နီၤ မံမံမံတုၤဒၣ်လၢဂီၤခီလံနီၤနီၤ, ပှၤတုၤလၢဂီၤခီန့ၣ် ပှၤဟဲမၤဘူၣ်မၤဘါလံနီၤ ဒီဒူၣ်ဒီထၢန့ၣ်နီၤနီၤ, အဃိန့ၣ် အသုအီၣ်မ့ၤအီထံဖဲန့ၣ်ဒီး တပျၢ်ဖိနီၤ, ပှၤတဲဝဲဒၣ်တၢ်အံၤဒုး ပဟဲတၢ်လီၢ်တၢ်ကျဲယါအံၤ ဂ့ၤမးနီၤ နသုတၢ်လီၢ်တၢ်ကျဲတတီၤအံၤဒုး ဘၣ်အိၣ်ကွၢ်နီတသီခံသီဖိဒီးအါဒီး တဲလီၤသးဖဲန့ၣ်ဒီး တကိး နအိၣ်ဖဲယၤ နကအိၣ်ဖဲယဟီ တဲ တဲမ့ၢ်စ့ မ့ၢ်အိၣ်ဒီးအိၣ် မ့ၢ်တအိၣ်ဒီးဝံၤလီၤ. ဖဲန့ၣ်ခါဒီး တကိးတဲတနၢ်ဟူလၢၤဝဲဒၣ်ဒီးတၢ် အဝဲထံၣ်ဝဲဒၣ်လၢနီၢ်ဝါဝါလၢအပၢ်ခံဂၤန့ၣ် ဟဲမၤဘူၣ်ဒၣ်လၢဖၠၣ်ပူၤန့ၣ်ဧါနီၤ, မ့ၢ်လၢတကိးခွါတဂၤဒီး တၢ်ကွၢ်ထံဒၣ်နီၢ်ဝါဝါတဂၤန့ၣ် လီၤအဲၣ်လီၤကွံန့ၣ်နီၤ ဝဲဒၣ်ဖဲန့ၣ်ခါဒီး အသူၣ်အိၣ်သးအိၣ်ဝဲဒၣ်နီၢ်ဝါဝါတဂၤလံနီၤ တၢ်ပိာ်ခွါတဂၤန့ၣ်နီၤနီၤ ဖဲန့ၣ်ခါန့ၣ်နီၤ နီၢ်ဝါဝါတဂၤဒီး ကဘၣ်လီၤတၢ်ဒီး ယိၤတဂၤန့ၣ်ဒီး ကွၢ်ထံဝဲဒၣ်အန့ၣ်နီၤနီၤ, ဖဲန့ၣ်ခါဒီး အဝဲထံၣ်ယိၤတဂၤန့ၣ်ဒီး ယိၤကွၢ်ထံန့ၣ် အဝဲ ကဘၣ်လီၤတၢ်ဒီး ဘၣ်တၢ်ခံတ တတုၤဘၣ် ခိၣ်တတုၤဘၣ် ပာ်တဲ ဒီးနဘၣ်လီၤတၢ် ခိၣ်တတုၤခံတတုၤယါလီၤ, နဘၣ်မတၤဒုလီၤ နီၢ်ဝါဝါ. ဖဲန့ၣ်ခါန့ၣ် ပှၤအပၢ်ကွၢ်လီၤလၢ တၢ်တၢ်ဟီမုၢ်နၤ ထံၣ်လၢယိၤသၢဂၤန့ၣ်လီၤလံမုၢ်နၤ, ပၢ်တဂၤဒီး တၢ်အံၤဒုးတဘၣ်ဘၣ်တဘၣ်ဘၣ် တၢ်အံၤဒုး ယိၤသၢဂၤဒုးမ့ၢ်အိၣ်ဖဲအသိးလၢ ပတဝီတဖျၢၣ်အံၤဒုး ပှၤယဖိမုၣ်ဒီးဝၤကအိၣ်ဆိဆိနၤအဃိန့ၣ် တၢ်လၢယိၤန့ၣ် တဟ့ၣ်ဒုးခးဘၣ် ဘၣ်မတၤဒုလဲၣ် တမ့ၢ်ယကစၢ်ကလုာ်ဘၣ်. ပှၤတၢ်လၢယိၤမ့ၢ်တဘၣ်သူၣ်ဘၣ်သးနီတစဲး တၢ်လၢယိၤန့ၣ် အနးပူတပှၢ်. ဖဲန့ၣ်ခါဒီး အဝဲကွၢ်လၢနီၢ်ဝါဝါတဂၤန့ၣ် ကွၢ်ထံလိာ်သးလၢ ယိၤတဂၤန့ၣ်မ့ၢ်နီၤ အဃိန့ၣ် ယိၤဂၤန့ၣ် ကွၢ်ထံအယ့ၤ ဆိကမိၣ်လၢတၢ်အံၤတယ့ၤဘၣ်ဒီး မ့မ့ၢ် ယဖိမုၣ်ဒီးဝၤကအိၣ်ဝဲနၤ ဖဲန့ၣ်ခါဒီး အဝဲ တဲလီၤဖိမုၣ် ကဲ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  နဘၣ်လၢမ့ၢ်ဝံၤလီၤန့ၣ် ပက့ၤလၢဟံၣ်လၢဃီမ့မ့ၢ်ချ့အီၤနၤ တဲဝဲဒၣ် ဒီး ပၢ်တဂၤဒီး ဘၣ်မတၤဒုလဲၣ်နၤ ပက့ၤလၢဟံၣ်လၢဃီမ့ၢ်ချ့ဟီ လၢအံၤဒီး ဘူၣ်ဘၣ်ဒီးလၢပီၢ်မုၢ်ဒီးကွၢ်တဘျုးဒီး တဲလၢဟံၣ်လၢ န့ၣ်ဘၣ်ဖံးဘၣ်မၤအိၣ်ဒီဒူၣ်အထၢန့ၣ်တကျၢၤဘၣ်နၤအံၤ အဃိန့ၣ် ယမ့ၢ်က့ၤတုၤလၢဟံၣ်မး ယကတဲဘၣ်နၤ ဖဲန့ၣ်ခါဒီး ဘၣ်လီၤတၢ်ဝံၤလီၤဒုးယၤ နီၢ်ဝါဝါလၢအပၢ်ခံဂၤန့ၣ်ဒီး တဲလီၤသးဝံၤလီၤဒီး သုက့ၤဝဲဒၣ်လၢ အဟံၣ်န့ၣ်နၤ ခဲန့ၣ်ခါန့ၣ်နၤ တၢ်တဲကိၤဝဲဒၣ် တၢ်လၢနီၢ်ဝါဝါန့ၣ်နၤ တဲလီၤဝဲအပၢ် ဝ့ၢ်ပၢ်ဧၢ မ့ၢ်နၤတဂၤအံၤ နဘၣ်မတၤဒုလဲၣ်နၤ တၢ်လၢနံၤခံနံၤအံၤန့ၣ် နသူၣ်နသးတဂ့ၤနီတစဲး ယသူၣ်ယသးတဂ့ၤအီၤန့ၣ် ဘၣ်မနုၤဒီးနသ့ၣ်ညါလီၤနသး လၢနဃိလီၤနသ့ၣ်ညါ ဘၣ်လီၤ ပၢ် အကဲဒၣ်ကကါအံၤ တၢ်လၢယကတဲဘၣ်နၤန့ၣ် တၢ်လၢမဟါကီးနလဲၤပျၢ်လွဲကထိန့ၣ် ပှၤပိာ်ခွါကွၢ်နၤသၢဂၤန့ၣ်ထံၣ်ယၤ ကဲယထံၣ်ယၤတၢ်န့ၣ်ယိၤမ့ၢ်ယၤ, မ့ၢ်ယိၤပှၤကညီဒုး ပတသ့ၣ်ညါဘၣ်အဃိန့ၣ်န့ၣ် ယဆိကမိၣ်တမ့ၢ်လၢ ပတဝီတဖျၢၣ်အံၤ ပှၤကညီလၢတဝီတဖျၢၣ်အပူၤတမ့ၢ်ဘၣ် ဘၣ်ဃးလၢတဝီလၢဟါဃၢၤအကဲယိၤန့ၣ် တၢ်လၢယိၤန့ၣ်နသ့ၣ်ညါလၢပတဝီဝ့ၢ်ကံၢ်မဲတဝီတဖျၢၣ်အံၤန့ၣ် ပှၤပာ်ဆံးဝဲဒၣ်လၢပျၢၤလၢကစၢၢ်တၢ်တဲပာ်ဝဲအိၣ်ပာ်ဝဲနသ့ၣ်ညါ, အမၤနၢၤလၢပှၤကညီန့ၣ် ဟးတွံၢ်လဲၤပှၤကညီအမၢအီၣ်ဝဲကဲဝဲကုၢ် နသုတထံၣ်ဘၣ်နီတဘျီယၤ, အဃိန့ၣ် တထံၣ်ဘၣ်ယတဲပျးနၤခဲခါအံၤ တၢ်လၢယိၤန့ၣ် မၤဘူးတဂ့ၤနဟူဧါ ပှၤမၤဘူးတဂ့ၤလၢဘၣ်လၢဆိကမိၣ်သးဒီးပှၤကညီလၢဒ်ဒ်သိးတမ့ၢ်အီၤ ပှၤ ယမ့ၢ်တဲနၤနၤတဂၤအံၤ ဘၣ်တဲနၤကိးဂၤလဲၣ်နၤ, ဖဲန့ၣ်ခါဒီး က့ၤတုၤဝဲဒီးဖီၣ်တၢ်ဖံးတၢ်မၤလီၤဒီးမၤအီၣ်ဖံးမၤအီၣ် တၢ်အီၣ်တၢ်အီလၢဟံၣ်ပူၤဃီပူၤဒိလီၤမ့ၤဒိလီၤထံဘျီန့ၣ် တုၤဒၣ်လၢမုၢ်ဟါလီၤတဘ့ၣ်လီၤလံနၤ ခဲန့ၣ်န့ၣ် ကအိၣ်လၢ7 နၣ်ရံၣ် 8 နၣ်ရံၣ်န့ၣ် ပှၤ မ့ၢ်လၢတၢ်ပိာ်ခွါသၢဂၤန့ၣ် ပှၤမ့ၢ်လၢအနၢ်ပူၤအဒုးတဲတဘၣ်ယံၤဘၣ်နီၤ တၢ်လၢယိၤမ့ၢ် ထံၣ်လၢပှၤဖိမုၣ်ကနီၤဟံၣ်အိၣ်ဖဲလဲၣ် မ့ၢ်ဟံၣ်အိၣ်ဖဲလဲၣ်ဒီးတခီတဘျီ ပှၤကညီဖိသ့ၣ်အိၣ်ယံၤထံၣ်ဧါနီၤ, မုၣ်ကနီၤဖိသၣ်ခွါဒုးကအိၣ်ဒၣ်ဒ်သိးလၢလဲၤဟးအိၣ်တကိးလီၤသးတၢ်လၢဟံၣ်ပူၤဃီပူၤသ့ၣ်အိၣ်ယံၤထံၣ်ဧါနီၤ, ဖဲန့ၣ်တဘျီဒုးဒီး ပှၤလဲၤစးဝဲလၢနၤ တဝီသးပှၢ်ဟံၣ် တအိၣ်ယၤတဲဝဲဒၣ် အိၣ်ဖဲလဲၣ်ဖျဲၣ်လဲၣ် ဖါတံၢ်သ့ၣ်ဧၢ စးလၢယိၤယဲန့ၣ်မ့ၢ်နီၤ, အခါန့ၣ်တၢ်တဲစိၤဝဲဒၣ် အအိၣ်လၢနဖျဲၣ်န့ၣ် အိၣ်လၢနဖျဲၣ်န့ၣ် အီၤမ့ၢ်ယၤ အိၣ်ဖျဲၣ်န့ၣ်န့ၣ် ပကလဲၤကွၢ်လၢအဟံၣ်ထံၣ်အီၤနီၤ, အဃိန့ၣ် တၢ်တဲဒၣ်ဖဲန့ၣ်ဒီး ဝဲလဲၤထီၣ်ဝဲဒၣ်လၢတဝီသးပှၢ်ဟံၣ်န့ၣ် ကိးစိၤဝဲဒၣ်တဝီသးပှၢ်န့ၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, တဝီသးပှၢ်အိၣ်ယၤ, ဒီးကဟဲကွၢ်လၢနဟံၣ်နဃီ ဟဲဟးလၢနအိၣ်ထံၣ်ယဲနၤ မတၤတဂၤလီၤ. ဝဲမ့ၢ်တဝီသးပှၢ်န့ၣ် အကွၢ်လီၤဝဲဒၣ်န့ၣ် ဘၣ်လီၤလၢယိၤဖိသၢဂၤန့ၣ်, ဝဲဒီးယိၤဖိသၢဂၤအံၤဒီး ဟဲလၢဟံၣ်ဃီဘၣ်လီၤဟီန့ၣ်, ပှၤမ့ၢ်လၢအဖိမုၣ်အတဲထီၣ်ဝဲဒၣ် ပၢ်ဒီးနအိၣ်တဝီတဖျၢၣ်အပူၤအံၤဒီး နကဲတဝီသးပှၢ်ဒီး တၢ်မံၤမံၤလၢ်လၢ် ပကဘၣ်ဟဲလၢနဟံၣ်နဃီ ကဘၣ်ဟဲတဲတကိးလီၤနၤယါ, အဟဲတဲတကိးလီၤ မ့မ့ၢ်လၢယိၤဒီးတဘၣ်သးဝဲတဲတတီလီၤ, မ့မ့ၢ်ပှၤကညီဖိဒီးဟဲ ဆံးမံၤယုၢ်တၢ်အီၣ်တၢ်အီအိၣ် အိၣ်မတၤဒုလဲၣ်ဒီး အီၣ်ကွၢ်လၢအီၣ်ကကး မ့မ့ၢ်ယိၤဒီး ဘၣ်သူၣ်ဘၣ်သးတမုာ်ဝဲနၤ ခဲန့ၣ်ခါန့ၣ်ဒီး ပှၤ ဟဲတဲတကိးလီၤသးတၢ်တဝီသးပှၢ်န့ၣ် ဟဲထီၣ်တုၤလၢဟံၣ်ပူၤဃီပူၤလီၤဒီး ထံၣ်လီၤလၢပှၤဖိမုၣ်န့ၣ် တဲတကိးလီၤသးတၢ်ပှၤဖိမုၣ်န့ၣ်နၤ, နတဲယၤတဲဖဲတဝီသးပှၢ်န့ၣ် အသူၣ်မုာ်အသးတမုာ်အီၤနီၤ, ကွၢ်စူၣ်ဝဲဒၣ်တၢ်ချၢန့ၣ် ကွၢ်စူၣ်ဝဲတၢ်အံၤဒီး ယိၤသၢဂၤဒီး မ့ၢ်မၤယဖိမုၣ်တမံၤမံၤဒီး ဒီးဘၣ်ဖဲန့ၣ်ခါန့ၣ်ဒီး အဝဲ ထိးလၢတၢ်ကူၣ်တမံၤညါနီၤ ဖဲန့ၣ်ခါဒီး တဝီသးပှၢ်ဒီး က့ၤလီၤဝဲလၢဒိးကိၢ်ပူၤန့ၣ်နၤနီၤ, တၢ်လၢတဝီသးပှၢ်န့ၣ်မ့ၢ်နီၤ အဃိန့ၣ် တၢ်အူတၢ်ပီအိၣ်မ့ၢ်, အကဲထီၣ်ပှၤကစၢၢ်ခိၣ်လၢညါလၢပျၢၤလၢထံၣ်ယၤနီၤ, အဃိန့ၣ် ဘၣ်မတၤဒုလဲၣ်, ဖဲန့ၣ်ခါန့ၣ်န့ၣ် အဝဲဒွဲၣ်ထီၣ်ပနဲလၢအဒၢးခါပူၤန့ၣ် ဟံးန့ၢ်ဝဲဒၣ်လၢ အမှံတၢ်တဘိဒီးခံဘိ, ဘျီဒုဒီးဒွဲၣ်ထီၣ်လၢပနဲဝံၤဘျီန့ၣ်နၤနီၤ, ကိးထီၣ်ဝဲဒၣ် တၢ်မုၢ်ဃၢ်တဒုနီၤ, တၢ်မုၢ်ဃၢ်တဒုန့ၣ် ဘၣ်ဆဲးဝဲဒၣ်လၢ တဝီဖးပှၢ်န့ၣ် အဘုၣ်တၢ်မုၢ်ဃၢ်မးနီၤ, အဃိန့ၣ် ဖဲန့ၣ်ခါဒီး ဝဲရၣ် နကမၤမနုၤလီၤ ရၣ်ယဟဲထီၣ်လံဒီး ကဲ ယကတဲဘၣ်နၤ, တဝီညါအံၤ ဘၣ်မတၤဒ်လဲၣ်, တၢ်လၢ ပတဝီတဖျၢၣ်အပူၤန့ၣ် ယိၤဖိယိၤလံၤမ့ၢ်ဟဲလၢပတဝီန့ၣ် ပကဘၣ်မၤဖံးကကျ့ၤလီၤမး, ဘၣ်မတၤဒ်လဲၣ် တၢ်လၢယိၤဖိန့ၣ် လၢညါလၢပျၢၤတၢ်တဲစိၤဝဲအိၣ်ဝဲမး, အဟဲလၢပတၢ်လီၢ်တၢ်ကျဲကံၢ်မဲာ်တဝီန့ၣ် အမၤနၢၤအီၣ်ပှၤကညီဒ်ပှၤကညီဖိမၢအီၣ်ကုၢ်ဝဲ မၢဝဲ မၤနၢၤဖဲ ကဘၣ်မၤန့ၣ် မၤဝဲခဲလၢာ်ကၠီပျီတီၢ်ဝဲယါ, ဘၣ်ဂၤဒီးဖံး ဘၣ်ဂၤဒီးအ့ၣ်ဆါလီၤ အိၣ်တနီၤမတၤဒု အိၣ်တနီၤဒီဒူၣ်အထၢ, ဒ်သိးလၢယတဲဘၣ်နၤမး, ယိၤဖိသၢဂၤလၢဟဲဟးလၢယဖိမုၣ်အိၣ်န့ၣ် ယကတဲဘၣ်နၤ ယကမၢနၤတမံၤမး, ဒီးရၣ်နမ့ၢ်မၢယၤဒီးမၢမး, ဘၣ်ဆဲးဝဲဒၣ် ဒ်သိးဖိသၣ်သၢဂၤန့ၣ် မ့ၢ်က့ၤတုၤလၢတၢ်ချၢတကုာ်န့ၣ် အဃိန့ၣ် လဲၤဘီၣ်ဝဲအကိးခဲလၢာ်ကၠီပျီသၢဂၤလၢာ်, အစုအခီၣ်န့ၣ် ဝ့ၤတကယဲၢ်ခဲလၢာ်ကၠီပျီ, ဝံၤဘျီန့ၣ်န့ၣ် ဖိသၣ်သၢတဂၤန့ၣ် ကွံာ်လီၤလၢဝဲတပၤန့ၣ်နီၤ, အဃိန့ၣ်န့ၣ် နမၤန့ၢ်ဧါ, တဲထီၣ်ဝဲ, ဝဲရၣ် လၢနကမၢယၤန့ၣ် ယမၤန့ၢ်ခဲလၢာ်လီၤ, မ့ၢ်ယၤ လံယၤတဂ့ၤနီၤ မ့ၢ်လံယၤဒုနၤဒုနဒွးဘၣ်လီၤနီၤ, အတဘၣ်နီတမံၤရၣ်ဧၢ, ဒီးဖဲန့ၣ်တဘျီဒီး မ့မ့ၢ်လၢ တၢ်မုၢ်ဃၢ်တဒုန့ၣ်ဒီး လဲၤအိၣ်ခိးလၢဃီထိးနၤန့ၣ်နၤ, ပှၤ ဆိကမိၣ်ဒီး ပှၤတထံၣ်အၢဘၣ်ယန့ၣ်မးနီၤ, တၢ်မၤလၢအဒုကလးယန့ၣ်မးနီၤ, ဖဲန့ၣ်ခါဒီး ကွၢ်လၢပှၤတၢ်ဖိသၣ်သၢဂၤတၢ်ဟးက့ၤလီၤ ယလဲၣ်နၤ အိၣ်ခိးဒီယုၢ်အိၣ်ခိးဒီပျၢၤဒီး ပှၤတဝီဖးပှၢ်မၢယၤဒီး ယဘၣ်မၤန့ၣ် လၢမူဒါမ့ၢ်စ့ဒီး မူဒါမ့ၢ်တစ့ဒီး ဝဲကမၤယၤန့ၣ် ဖးနးနီၤ တဝီဖးပှၢ်ဒီး ဖဲန့ၣ်ခါဒီး တဲလီၤကိးလီၤဖးတၢ်ဝံၤဝဲန့ၣ်နီၤ, ဘျီဒုဒီး ဖိသၣ်သၢဂၤ ယိၤဖိသၢဂၤန့ၣ် ဟးက့ၤလီၤဝဲန့ၣ်နီၤ, ဟးက့ၤလီၤ ဟးက့ၤလီၤ ဟးက့ၤလီၤတကၠိၢ်ဖိန့ၣ်ဧါနီၤ တုၤဝဲဒၣ်လၢတၢ်ဘၢၣ်စၢၤတကုာ်ဒီး ဖဲန့ၣ်ခါဒီး ပှၤမ့မ့ၢ်လၢ တၢ်ဖိသၣ်သၢတဂၤန့ၣ်ဒီး ဟးဝဲဒၣ်လၢကျဲန့ၣ်နီၤ ဟး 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 တဲထီၣ်ဝဲဒၣ် ဝဲတကိးခွါ, မတၤဒုဟးလၢလီၢ်ခံဂၤလဲၣ်, တကိးခွါကွၢ်လီၤန့ၣ် ဒီးတထံၣ်နီတမံၤဝဲ, နဟးတဲကျီလဲၣ်လဲၣ်ဧါ, နနၢ်ဃုကျီလီၤဒီး တမ့ၢ်ဘၣ်တပှၢ်တၢၢ် ဖဲန့ၣ်ခါလီၤ တကိးလီၤကွၢ်လီၤလီၢ်ခံတဂၤလီၤ, အါ တအိၣ်နီတမံၤဧါ တအိၣ်နီတမံၤ နဟးတဲကျီလဲၣ်လဲၣ်, ဖဲန့ၣ်ခါဒီး အဝဲတပျံၤတၢ်လၢနီၤအဃိန့ၣ်ဒီး မၤတဘၣ်လီၤဒီး က့ၤထီၣ်က့ၤထီၣ်ကၠိဖိလီၤလံနၤ, က့ၤက့ၤဖဲန့ၣ် ကဘၣ်တုၤလၢ တပျၢ်ဖိယနၤ, အဃိန့ၣ်ဒီး ပှၤဟးလၢလီၢ်ခံန့ၣ် ဖီၣ်နၢ်ခရး ခရး ခရး ပှၤမ့မ့ၢ်လၢယိၤဖိ လၢဝဲတဂၤဒီး ကွၢ်လီၤဝဲဒၣ်လီၢ်ခံန့ၣ်နီၤ, ပှၤဖဲန့ၣ်တဘျီဒီး အဝဲထံၣ်ဝဲဒၣ်လၢ မုၢ်ဃၢ်တဒုမ့ၢ်ခိၣ်ဆူၣ်လီၤမ့ၢ် အထးခိၣ်လီၤဖးထီလီၤပျံၤမ့ၢ် အမဲာ်သၣ်န့ၣ် ဖူကရံနၤ မၤ ဃါ ဖဲန့ၣ်ခါဒီး လၢဝဲကၠိဒီးကွၢ်ထံလီၢ်ခံ အဝဲဖုးမးယလီၤနၤနီၤ, အဝဲဖုးတပျၢ်ဖိန့ၣ်ဧါ နဝဲနစံၣ်ယၤစံၣ်နၤ, နသုကစံၣ်ဖဲလဲၣ် တၢ်လၢတၢ်တဲဖံန့ၣ်နၤ, ဝဲနသုကလဲၤဖဲလဲၣ်, ဟးက့ၤမ့ၢ်ချ့အီၤ ဖဲန့ၣ်ခါဒီး ပှၤမ့ၢ်လၢတၢ်မုၢ်ဃၢ်တဒုန့ၣ်ဒီး မၤယံာ်မၤနီၢ်သးဝဲလဲၤလူၤဝဲဒၣ်တဂၤဝံၤတဂၤ ဘီၣ်ဝဲဒၣ်ကိးဝံၤတဂၤဝံၤတဂၤဝံၤတဂၤသၢဂၤဝံၤထီၣ်ဘျီဒုယါနၤ, ဒ့ဒ့ဖီတဝီသးပှၢ်မၢယန့ၣ်ဘျီဒုဒီး အဝဲလဲၤတွံၢ်ဒၣ်န့ၣ် တွံၢ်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 လၢဝဲတပၤနီၤ, လၢထံကျိဝဲဝဲလၢပၤန့ၣ်နၤနီၤ အဃိန့ၣ်ဒီး မ့ၢ်ထံကျိဖဲလၢဘိဖဲလၢဘိဒု ပတသ့ၣ်ညါဘၣ်မးနီၤ အဃိန့ၣ်တၢ်တဲဒၣ်ဖဲန့ၣ်ဒီး တၢ်မုၢ်ဃၢ်တဒုဒီးကွံာ်လီၤဝဲယန့ၣ်ဝံၤလီၤဒီး အဝဲဟးက့ၤဒၣ်လၢ တဝီသးပှၢ်ဟံၣ်န့ၣ်နီၤ, က့ၤတုၤလီၤဒီးဝဲရၣ်, ဒ့ဒ့ဖီလီၤနမၢယၤ ဒ့ဒ့ဖီနအီၣ်မၢယဘီၣ်အကိးမ့ၢ်ဧါ, အစုအခီၣ်လၢကျဲတပျီဒီးယကွံာ်လီၤန့ၣ် ယမၤန့ၢ်နၤ တၢ်ဖံးတၢ်မၤတခါဒု စံလံမး တဲဝဲဒၣ် နဘၣ်ကိၢ်ဘၣ်ဂီၤနီတမံၤတဝီသးပှၢ် တဘၣ်ကိၢ်ဘၣ်ဂီၤနီတမံၤဘၣ် ကဲဟးက့ၤဝဲလီၤနတၢ်လီၢ်ကျဲတီၤအံၤဟီ, ဖဲန့ၣ်ခါန့ၣ်ဒီး ပကတဲလၢအချ့နီၤနီၤ တုၤလီၤလၢဂီၤခီလံနီၤနီၤ, ပှၤမ့ၢ်လၢ ပှၤလဲၤဃုာ် ပှၤလဲၤစံးဘၣ်လၢဟးက့ၤဟီ, ထံၣ်ဝဲဒၣ်လၢ တၢ်ဖိသၣ်သၢဂၤန့ၣ်နီၤ ယိၤဖိသၢဂၤန့ၣ်ယါနီၤ, မ့ၢ်အကိာ်ဘိကၢ်အီၤ မ့ၢ်အစုကၢ်ဟီ မ့ၢ်အခီၣ်ကၢ်အီၤ မ့ၢ်အိၣ်လၢဒ့ခံအီၣ်ဃီၤဒီးနီၤန့ၣ်နီၤ, ပှၤဖဲန့ၣ်တဘျီဒီး ပှၤထံၣ်တၢ်ဒီး အိၣ်ဝဲလဲၤတဲကျၢၤဘၣ်အမိၢ်န့ၣ်နီၤ, ဝ့မုၢ်ဧါ, လ့န့ၣ်နလဲၤကွၢ်စီၤနဖိဒ်ဧါ ဝ့မုၢ်ဧါ, မနုၤဒ်လဲၣ်နမုၢ်ဂၤဟဲကိးလီၤဂၤလဲၣ် နခဲန့ၣ်ခါဒီး ပှၤကွၢ်လီၤဒီးဘၣ်လီၤဒိၣ်ဖု, တမ့ၢ်ဘၣ်လ့န့ၣ်နဖိ တဂၤန့ၣ် အမ့ၢ်အစုဝ့ၤခီၣ်ဝ့ၤအခီၣ်ကၢ်မနုၤဒ်လဲၣ်, အ feeling မနုၤလဲၣ် ကွၢ်စးထီၣ်အပှၢ်လၢအမိၢ်ဒီး, တၢ်တဲဒၣ်ဖဲန့ၣ်ဒီး အမိၢ် ဖုတိဘူၣ်ကထီၣ်န့ၣ် ဖဲန့ၣ်ဒီး အိၣ်လၢအဒ့ဖိတဂၤအံၤနီၤ, တၢ်လၢအဒ့ဖိတၢ်ကိးန့ၣ်မ့ၢ်ဝဲဒၣ်ကၠီအံ ကၠီအံနီၤ, တၢ်လၢကၠီအံန့ၣ် အတဲဒၣ်ဝဲမိၢ်, အံၤနဘၣ်လီၤမိၢ်, အံၤနလဲၤကွၢ်စၢၤကွၢ်လဲၣ်နီၤ ကၠီဒ်ဧါ မ့ၢ်ဘၣ်မတၤဒ်လဲၣ်, ဖဲန့ၣ်ခါဒီးကၠီအံတဂၤနီၤ, လဲၤကွၢ်ဝဲဒၣ် အကၠီန့ၣ်ဧါနီၤ, လဲၤတုၤထီၣ်လီၤ အံၤမ့ၢ်ဖဲအံၤလီၤထံၣ်ယၤအံၤ နကွၢ်စၢၤအံၤနကၠီအံၤ, ဖဲန့ၣ်ခါဒီး ပၢကွၢ်လၢအကၠီန့ၣ်ဧါနီၤ ပှၤအမဲာ်ထံလီၤမၤတဖံးမၤတဘၣ်လီၤဘၣ်နီၤ အဃိန့ၣ်နီၤ, ဖဲန့ၣ်ဒီး ယီၤထီၣ်ဝဲဒၣ်အကၠီတဂၤန့ၣ် ဟဲက့ၤ ကၠီဝဲဒၣ်လၢဟံၣ်လၢဃီန့ၣ်ဧါနီၤ, မၤဂ့ၤမၤဝါဝဲဒၣ်န့ၣ် ကိးဘူၣ်ကိးဘါဝံၤလီၤန့ၣ် အကုလီၤဝဲဒၣ်လံနီၤ အဃိန့ၣ်ဒီး ဖဲန့ၣ်ခါန့ၣ်ဒီး ပှၤ ဖဲန့ၣ်န့ၣ် ပှၤမ့ၢ်လၢကၠီအံတဂၤနီၤ အိၣ်ဝဲဒၣ်တနံၤမးတနံၤ ယံာ်ထီၣ်မးယံာ်ထီၣ်လံနီၤ အဃိန့ၣ် အဖုၣ်မုာ်အဖးတမုာ်ဘၣ်နီၤ, ပှၤကစၢၢ်ခိၣ်တဝီတဖျၢၣ် မ့ၢ်အအၢအသီဘၢၣ်ဘၢၣ်န့ၣ် မ့ၢ်ပတထံၣ်ခီၣ်ထံးခီၣ်ဘိဝဲဒုး မ့ၢ်မတၤတဂၤမၤဖံစူယကၠီလဲၣ်အဃိန့ၣ်ဒီး အဝဲဖုၣ်မုာ်ဖးတမုာ်ဘၣ်နီၤ, ဆိကမိၣ်သးတဲထီၣ်ဝဲအမိၢ်ကၠီအံၤ မိၢ် တၢ်လၢပှၤမၤဖံယကၠီတဂၤအံၤ မ့ၢ်မတၤတဂၤမတၤတဂၤ ယတသ့ၣ်ညါဘၣ်နီၤ အဃိန့ၣ်ဒီး ယကလဲၤအိၣ်ကွၢ်စၢၤဝဲ တဝီတဖျၢၣ်နီတလါဖိခံလါဖိ မ့ၢ်ကမၤသးဒ်လဲၣ်, မ့ၢ်သ့ၣ်ညါခီၣ်ထံးခီၣ်ဘိဒီး ပကအီၣ်မၢလၢ ဘံၣ်ဘၢမ့ၢ်ဂ့ၤနီၤ ယိၤသိမ့ၢ်ဂ့ၤ ပလံးမ့ၢ်ဂ့ၤ ကလဲၤဖီၣ်အသုမး တဲဝဲဒၣ်ယၤန့ၣ်နီၤ, ပှၤဘၣ်မူဘၣ်မူဒါယၤန့ၣ်မး, အဃိန့ၣ်န့ၣ် ဘၣ်ယဲအၢ ပှၤယဲဒၣ်သ့ၣ် ဖိခွါဧၢ ယဖုၣ်မုာ်ယဖးတမုာ်ယဝါ တဲလီၤသးဖဲန့ၣ်ဒီး မၤယံာ်မၤနီၢ်သးဝဲနၤ, အဝဲတဂၤဒီးဖီၣ်လီၤလၢဆၢဘူၣ်ဆ့ကၤလီၤန့ၣ် လဲၤထီၣ်ဝဲဒၣ်လၢ ပှၤကစၢၢ်ခိၣ်တဝီတဖျၢၣ်န့ၣ်နီၤ, တၢ်လၢပှၤကစၢၢ်ခိၣ်တဝီတဖျၢၣ်န့ၣ်ယါနီၤ, အဃိန့ၣ် တၢ်အိၣ်တၢ်ပီတရၣ်အိၣ်ဝဲဒၣ်လၢတဝီသးပှၢ်တၢ်လီၢ်တဖျၢၣ်န့ၣ်လီၤ. တၢ်လၢ တၢ်ဖိသၣ်လၢယိၤဖိသၣ်ဟဲထီၣ်လၢ တဝီတဖျၢၣ်န့ၣ်အပူၤန့ၣ် ကၠီအံၣ်န့ၣ်မး နကဲလၢအတဲဝဲကညီဘၣ်ခဲလၢာ်ကပျီလီၤနီၤ. အဃိန့ၣ် တၢ်လၢကၠီအံၣ်န့ၣ်မး အခိၣ်နူာ်စံခိၣ်နူာ်ဖျဲးခိၣ်နူာ်လဲၢ်က့နီၤ, တၢ်တဲဒၣ်ဖဲဖီလၢတဝီပူၤ အကဲဟဲအိၣ်ဝဲဒၣ်ပှၤကစၢၢ်ခိၣ်တဝီတဖျၢၣ်န့ၣ်အပူၤန့ၣ်မး အသ့ၣ်ညါတမူတကိးဒီးအိၣ်ယံၤ အသ့ၣ်ညါမုၢ်ဂၤဖးတံၢ်လၢကဟဲအိၣ်ဝဲဒၣ်ဟံၣ်တဖျၢၣ်န့ၣ်ဒီး သ့ၣ်ညါဝဲယံၤနီၤ. အဃိန့ၣ်န့ၣ် ဖဲန့ၣ်တဘျီန့ၣ်ဒီး အဝဲဟဲအိၣ်ဒၣ်လံ တဝီတဖျၢၣ်န့ၣ်အပူၤန့ၣ် ယံာ်ထီၣ်လံနီၤ တနွံမးတနွံနီၤ တလါမးတလါနီၤ ဘိၣ်ကပှဲၤထီၣ်ဝဲဒၣ်လၢ ယဲၢ်လါဃုလါတီၢ်ပူၤန့ၣ်နီၤ တဝီတဖျၢၣ်န့ၣ် အဝဲသ့ၣ်ညါပှၤကညီနီၤ ဒီဒူၣ်ဒီထၢဖဲန့ၣ်ခါန့ၣ်ဒီး သ့ၣ်ညါမးတကးဒံးဘၣ် သ့ၣ်ညါလၢ တဝီသးပှၢ်ဖိမုၣ်နီၢ်ဝါဝါတဂၤန့ၣ်နီၤ တၢ်လၢနီၢ်ဝါဝါန့ၣ် ကဲဒၣ်ပှၤကညီမုၣ်လၢညါလၢပျၢၤယဲၢ်ဖီလၢ မုၢ်ယံာ်ဖဲန့ၣ်မးနီၤ ဒိၣ်တၢ်ဂ့ၤဒိၣ်တၢ်ဝါကန့ၣ်ယါနီၤ တၢ်တဲဝဲဒၣ်ဖဲဖီလၢ ကၠီအံၣ်တဂၤနီၤ လဲၤလၢကျဲလဲၤလၢဃုာ်လဲၤလၢစ့န့ၣ် ဟးက့ၤန့ၣ်န့ၣ် ကၠီအီၣ်လီၤပိာ်တူၢ်တဘိနီၤ အဃိန့ၣ်ဒီး ဘၣ်လၢနီၢ်ဝါဝါတဂၤဒီး လဲၤလၢဃုာ်လဲၤလၢစ့ဟးက့ၤယၤဒီးနီၤ အဃိန့ၣ်ဒီး ဘၣ်ဃးဝဲဒၣ်အသုးခံအတိၢ်နီၣ်လီၤသးနီၤ အဃိန့ၣ် တဲတကိးလီၤသးတၢ်န့ၣ်နီၤ ဖဲန့ၣ်ခါန့ၣ်နီၤ အပၢ်တမူပၢ်တကိးလီၤသးနၤ ယံာ်ထီၣ်မးယံာ်ထီၣ်လံနီၤ ယံာ်ဒီး ကအိၣ်လၢတနွံယၤခံနွံတီၢ်ပူၤန့ၣ်နီၤ အသုးဃ့ ကအဲၣ်လီၤသးလံခံဂၤန့ၣ်နီၤ အဲၣ်လီၤသးလံမိၢ်မိၢ်နီၢ်နီၢ်နီၤ တုၤလၢ ခံတလါ ယကန့ၣ်ဘျီနီၤ ပှၢ် မ့မ့ၢ်လၢတဝီဖိ န့ၣ်ယါသ့ၣ်ညါဝဲဒၣ်ကၠီအံၣ်လၢ ဒီးနီၢ်ဝါဝါန့ၣ် အသုးပာ်တၢ်အဲၣ်တီန့ၣ်ဧါ ပှၤ မ့ၢ်လၢတဝီသးပှၢ်တဂၤန့ၣ် နၢ်ဃုာ်ဒီးယကန့ၣ် ဘၣ်အသူၣ်အသးတမုာ်ဘၣ်နီၤ ဖဲန့ၣ်ခါန့ၣ်ဒီး ပှၤ တုၤဝဲဒၣ်လၢမုၢ်ဟါလီၤန့ၣ်ဧါ တဝီသးပှၢ်တဂၤဒီး အသူၣ်မုာ်အသးတမုာ် နီတစဲးဘၣ်ဖဲန့ၣ်ခါန့ၣ်နီၤ ကိးထီၣ်ဝဲဒၣ်ပှၤတဝီဖိတဂၤခံဂၤန့ၣ်နီၤ တဲဝဲဒၣ်ကဲ ယကတဲနသုတၢ်တမံၤနီၤ တၢ်လၢ ယိၤဖိယိၤလံၤဟဲအိၣ်လၢပတဝီယၤဒီး ပတဘၣ်ပာ်ကဲနီတစဲး ပဘၣ်မၤသံလီၤ. တၢ်လၢ ယိၤန့ၣ် အပာ်ဆံးပှၤကညီဖိတပှၢ်လီၤ. ဖဲန့ၣ်ဘၣ်အသူၣ်အသးတမုာ်နီၤ. ဖဲန့ၣ်ခါဒီး တဲထီၣ်ဝဲဒၣ် မ့ၢ်တဲဝဲဒၣ် ဝံတဝီသးပှၢ်ဖဲန့ၣ်ခါန့ၣ် ယကတဲနသုတမံၤ တဝီသးပှၢ်တဲလီၤ ကဲ ဖဲဖီလၢ တၢ်ပိာ်ခွါ ဟဲအိၣ်လၢမုၢ်ဂၤဒိၣ်ဖုတဂၤန့ၣ် ဟံၣ်န့ၣ် သုထံၣ်မ့ၢ်ဧါ. ယိၤတဂၤန့ၣ် နသုထံၣ်မ့ၢ်ဧါ. ကၠီအံၣ် ကၠီအံၣ်အမံၤ နသ့ၣ်ညါမ့ၢ်ဧါ. သ့ၣ်ညါမ့ၢ် တဝီသးပှၢ် ပှၤတဂၤန့ၣ်န့ၣ် ယဆိကမိၣ်သးယကမၢနသုလဲၤမၤသံအထံၣ် တဲဝဲဒၣ်. ဘၣ်ယဲၢ်ပမ့ၢ်လၢမၤသံဝံၤလီၤအဃိန့ၣ်ဒီး တဲလၢ တဝီသးပှၢ်ကိးနၤန့ၣ် အဃိန့ၣ် မ့ၢ်ဟဲတၢ်ဘၢၣ်စၢၤဒီး နသုမ့ၢ်ဟးက့ၤလီၤမ့ၢ်ဧါ. အဃိန့ၣ် နသုရဲၣ်ကျဲၤဝံၤလၢ ဘၣ်ကၠိဝံၤလီၤအဃိန့ၣ်ဒီး ကွၢ်လၢ အမုၢ်အဖါတံၢ်ယၤတမူတကိးမ့ၢ်တအိၣ်ဘၣ်န့ၣ် ဝံၤလီၤတဲဝဲဒၣ်, နဟးက့ၤကိးတၢ်ဘၢၣ်စၢၤနရဲၣ်ကျဲၤဝံၤလၢဘၣ်တဘိန့ၣ်, ဘၣ်ယဲၢ်ဖဲန့ၣ်ခါဒီး, ပှၤမ့မ့ၢ်လၢ ဒိၣ်ဖုခံဂၤန့ၣ် နမၤယံာ်မၤနီၢ်သးဝဲနနီၤ, ပှၤတဝီသးပှၢ်မ့ၢ်မၢန့ၣ် ဝဲမၤဟ့ၣ်လီၤနၤအဃိန့ၣ်ဒီး ဝဲလဲၤဒၣ်လၢ မုၢ်ဂၤဒီးဟံးန့ၢ်နၤ ကွၢ်တၢ်မုၢ်နၤခီန့ၣ်ဒီး တထံၣ်မုၢ်ဂၤနီတဂၤ ပှၤဟ့ၣ်ဝဲဃီကစၢ်တအိၣ်ဝဲနီၤ, အိၣ်ဝဲဒၣ်လၢ ယိၤတဂၤကၠီအံၣ်န့ၣ်နၤအဃိန့ၣ်ဒီး ဖဲန့ၣ်ခါဒီး မၤတသ့မၤတဘၣ်ဘၣ်နီၤအဃိန့ၣ် ဝဲလဲၤကိးဝဲဒၣ်န့ၣ်နၤ, ဝဲကၠီအံၣ်, ဝဲကၠီအံၣ်, မတၤတဂၤဟဲကိးဒၣ်လဲၣ်, အဘၣ်လၢဖါတံၢ်ခံဂၤမး, ဒီးဖါတံၢ်နကိးယၤအီၤ, ယကိးနၤ, ဒီးဟံၣ်ကစၢ်လဲၤဖဲလဲၣ်, ဟံၣ်ကစၢ်လဲၤဟးလိာ်ကွဲ မ့ၢ်တဟးက့ၤဒၣ် တဲဝဲ, အမ့ၢ်ဧါ, မ့တမ့ၢ်ဒီး ကၠီအံၣ်, ယတဝီသးပှၢ်လိၣ်ဘၣ်နၤ, အတဝီသးပှၢ်လိၣ်ဘၣ်ယၤဟီ, မ့ၢ်ယကလဲၤဒီး, ဖဲန့ၣ်ခါဒီး ပှၤ ဝဲလဲၤလီၤတဂၤ ပာ်သူၣ်ပာ်သးနီတမံၤနီၤ အဃိန့ၣ် ဝဲလဲၤတပျၢ်နၤ ဘိၣ်ကတုၤလၢတၢ်ဘၢၣ်စၢၤန့ၣ်ယါနၤ, မ့မ့ၢ်လၢဒိၣ်ဖုခံဂၤန့ၣ် ယပတဝီသးပှၢ်န့ၣ် တဲဝဲဒၣ်နခွဲးတံၢ်လိာ်သးလံနၤ, နခွဲးတံၢ်လိာ်သး ယခွဲးတံၢ်လိာ်သး ခဲန့ၣ်ခါဒီး အဝဲ အီၣ်ဝဲဒၣ်ကၠီအံၣ် ကိးန့ၣ်ဧါ ပၢ်နၤ ကိး ကၠီအံၣ်တဂၤဒီး ဝဲ မၤတပဲာ်လီၤဒီး ဝဲမူလိာ်ဒီး ဖဲန့ၣ်ခါဒီး ဝ့ၢ် တဝီသးပှၢ်ဒုးတၢ်အံၤဒုး ဘၣ်မၤဒ်လဲၣ်နၤ, တဲဝဲဒၣ်ဘၣ်မၤသံဒီးတၢ်အံၤ တမၤသံဘၣ်ဝဲ ကညီနီတဘျီ ယဘၣ်မၤသံမၤသံကဘူးဧါ, မ့တမ့ၢ်ပဆဲး ဒီဝံၤလီၤနၤ ဖဲန့ၣ်ခါဒီး ဝဲထုးထီၣ်ဒီတဘ့ၣ်နၤ ဝဲဆဲးကပၤန့ၣ် ပျူနၤ, ပှၤတၢ်တသံဘၣ်နီၤနၤ အဃိန့ၣ်ဒီး ဝဲ ကွံာ်လီၤဝဲဒၣ် တၢ်လီၤဘံန့ၣ်လၢပှၢ် တၢ်လီၤဘံန့ၣ်မ့ၢ်နၤ, ကွံာ်လီၤဘျီဒီး အသုဒီတကိးခဲန့ၣ် ဟးက့ၤထီၣ်လၢ ဖဲသီခါလၢ ဖါတံၢ်ခံဂၤန့ၣ် ကွံာ်လီၤဝဲဒၣ် ကၠီအံၣ်လၢတၢ်ဖးလၢ်န့ၣ် ကၠီအံၣ်န့ၣ် အတသံဒံးဘၣ်နီၤ အသုဆိကမိၣ်ဝဲဒၣ်အသံလံမ့ၢ်နၤ ဖဲန့ၣ်ခါန့ၣ်န့ၣ် ပှၤ တၢ်တဲဒၣ်မ့မ့ၢ်လၢကၠီအံၣ်တဂၤန့ၣ်ဧါ ဒီးမၤမၤတပ့ၢ်လီၤဝဲ ပှၤသးကိၢ်အူကိၢ်ဖးဒၣ် သွံၣ်လီၤလးပၠးဒီဒူၣ်ဒီထၢဖဲန့ၣ်တၢ်တီၤန့ၣ်ဧါ နခါန့ၣ်ဒီး တၢ်တဲဒၣ်ဖါတံၢ်အိၣ်ဒီး မ့ၢ်ဖါတံၢ်ဂၤန့ၣ် လၢမုၢ်နၤတၢ်ခံမ့ၢ်အလဲၤဖဲလဲၣ် ပတသ့ၣ်ညါယံၤဘၣ်ဒီးနီၤ အထံၣ်ဝဲဒၣ်လၢ ပှၤကညီတၢ်ပိာ်ခွါတဂၤနီၤ အဃိန့ၣ် ဆိကမိၣ်ဝဲဒၣ်လၢ တၢ်ဖိတၢ်လံၤဒီးတကလဲၤဖီၣ်န့ၣ်လီၤဒီး တၢ်န့ၣ်လဲၤဖီၣ်တဘူးယၤ လဲၤကွၢ်ပဘူးဘူးဘူး တၢ်အံၤတၢ်ဖိတၢ်လံၤဟီ လၢမုၢ်နၤတၢ်ခံဒီး ဖဲန့ၣ်ခါဒီး ဝဲလဲၤကွၢ်ပဘူးန့ၣ်နၤ ဘၣ်ဝဲဒၣ်လၢပှၤပိာ်ခွါတဂၤနီၤ အဃိန့ၣ်ဒီး ဝဲကွၢ်ဝဲဒၣ် ဝဲဖိဒိၣ်ခွါမၤလီၤတၢ်အံၤ တဖုတတုၤနတၢ်အံၤနမၤလဲၣ် ဖဲန့ၣ်ခါဒီး ကၠီအံၣ်တဂၤဒီး ပှၤဘၣ်ဝဲဒၣ်လၢ တၢ်ကိၢ်အူကိၢ်ဖးလီၤတဲတၢ်သီၣ်လီၤဒီးအဃိန့ၣ်ဒီး ဝဲ မ့ၢ်လၢ ဖါတံၢ်ဂၤဒီး ပှၤဝဲတဂၤတဲတၢ်သ့ဒီး တၢ်ကိၢ်အူကိၢ်ဖးဖးနးနး အဃိန့ၣ်ဒီး ဝဲယိးထီၣ်ဝဲဒၣ်န့ၣ် ဖဲန့ၣ်တဘျီန့ၣ် တၢ်တဲဒၣ်ဒ်သိးလၢ ဒိၣ်ဖုခံဂၤန့ၣ်ဒုးနၤ က့ၤလၢတဝီသးပှၢ်ဟံၣ်တုၤလံ ကဲ တဝီသးပှၢ်ဧၢ ပှၤဟးက့ၤတုၤလၢဟံၣ်လၢဃီလံနီၤ အဃိန့ၣ် ဒ်သိးလၢတမၢယၤဒီးဖိဒံဖိသၣ်ယိၤတဂၤန့ၣ်ဒီး ယမၤသံဝံၤလံ အဃိန့ၣ် ယမူဒါဒီးက့ၤလံ ယက့ၤဆိလၢဟံၣ်လၢဃီထံၣ်နီၤ တဝီသးပှၢ်ဧၢ တၢ်ဘျုးဖးဒိၣ်နီၤ တဝီသးပှၢ်တဲဖဲန့ၣ်ခါန့ၣ်နီၤ အိၣ်တုၤဒၣ်လၢမုၢ်ဆါခီန့ၣ်နၤနီၤ တဝီသးပှၢ်တဂၤနီၤ လဲၤဟးဝဲဒၣ်လၢ ပှၤတဝီ ဟံၣ်ပူၤန့ၣ်မးနီၤ အဃိန့ၣ်ဒီး လဲၤကွၢ်ဝဲဒၣ်န့ၣ် မ့ၢ်အိၣ်ထီၣ်အိၣ်လီၤဒ်လဲၣ် မ့ၢ်အိၣ်သးတၢ်အိၣ်သး မ့ၢ်အဂ့ၤဧါတဂ့ၤဧါဒ်န့ၣ်မးနီၤ ဟးဃုကွၢ်လီၤဒ်န့ၣ်မးနီၤ တဝီသးပှၢ်ဧၢ နမ့ၢ်တဘၣ်ဒုးဘၣ်ဖီၣ်ဧါနီၤ အဃိန့ၣ်ဒီး ဝဲကွၢ်ဝဲဒၣ်န့ၣ် တကၠိၢ်ဖိန့ၣ် အဝဲထံၣ်ဝဲဒၣ်လၢဖိသၣ်တဂၤနီၤ ဖိသၣ်တမ့ၢ်ဖိသၣ်လီၤနီၤ အသးနံၣ်ကအိၣ်ဝဲဒၣ်23နံၣ်လံနီၤ တၢ်လၢဖိသၣ်တဂၤန့ၣ် အိၣ်လၢတဝီပူၤန့ၣ်နီၤ ဒ်သိးလၢ တဝီသးပှၢ်န့ၣ် အါကူအါထးဘၣ်ယံနီၤ မ့ၢ်မးမနုၤလဲၣ် တဲဝဲဒၣ်လၢစုတ့ခီၣ်ထံး မ့ၢ်မၢလၢစုတ့ခီၣ်ထံး မ့ၢ်မနုၤမနုၤလဲၣ်န့ၣ် အမၢအီၣ်ကွၢ်ဝဲဒၣ်န့ၣ် ဘၣ်သူၣ်ဘၣ်သးဝဲဒၣ်လၢအဖိမုၣ်တဂၤနီၤ အဃိန့ၣ်ဒီး ဝဲက့ၤလီၤလၢဟံၣ်န့ၣ် တဝီသးပှၢ်န့ၣ်နီၤ က့ၤတုၤလၢဟံၣ်လီၤ ဝဲကိးကၠိဝဲဒၣ် ဒ်သိးလၢ ပှၤကညီလၢအလဲၤမၤသံကၠီအံၣ်တဂၤန့ၣ်နီၤ ဒိၣ်ဖုပှၢ်ခံဂၤန့ၣ်ဒီး ဝဲကိးထံၣ်ဝဲဒၣ်မး တဝီသးပှၢ်န့ၣ် ကိးထံၣ်ဝဲနီၤ ဖဲန့ၣ်ခါန့ၣ် တဲထီၣ်ဝဲဒၣ်ကဲ ဒိၣ်ဖုပှၢ် ပှၤလၢယမၢနၤလၢညါ ပှၤဒ်တဝီဖိလၢ ယိၤဖိယိၣ်န့ၣ် ဟဲလၢပတဝီ ပမၤသံလၢကျဲကၠီပျီလံမ့ၢ်ဧါ ခဲခါအံၤန့ၣ် တဘၣ်ကိၢ်ဘၣ်ဂီၤလီၤမ့ၢ်ဧါ, တဘၣ်ကိၢ်ဘၣ်ဂီၤလီၤဘၣ်ဒီး တဝီသးပှၢ်, တဝီသးပှၢ်ဒ်လီၤ, တၢ်ပိာ်ခွါဒီး တမ့ၢ်ယကလုၢ် တကျၢၤသံတကျၢၤနိ ကဟဲကွၢ်လၢပှၤကညီဖိ, ပှၤကညီဖိခွဲးလီၤစုခွဲးလီၤခီၣ်တစဲးတမှဲၤန့ၣ် သံလၢာ်လီၤမ့ၢ်ဧါ, တၢ်သံဝဲဒဲးတဲဝဲဒၣ် ဖဲန့ၣ်ခါဒီး တဲဝဲဒၣ်လၢကဟဲဃ့စၢၤယဖိမုၣ်အံၤ ဒိၣ်တၢ်ပိာ်ခွါတဂၤ နကွၢ်ဒီး နၢ်ပူၤဝံၤ ကွၢ်တမုာ်နီတစဲး လၢညါ လၢပျၢၤဟီဒီး အဖံဖုလၢပျၢၤလၢညါယိၣ်န့ၣ်ဒီး မၤဖံဘၣ်ကညီဖိ မၢနၤအီၣ်ဘၣ်ကညီဖိ ဒီဒူၣ်ဒီထၢ ကဲထီၣ်ဝဲ ကဲထီၣ်ဝဲ ပှၤမ့မ့ၢ်လၢ နီၢ်ဝါဝါတဂၤဒီး နၢ်ဃုာ်ဒၣ်အအိၣ်လၢဖးကပူၤမး ဘၣ်လၢဖီမ့ၤဖီထံး နၢ်ဃုာ်ကၠိထီၣ်ဘျီဒီး အဝဲတဲထီၣ်ဝဲဒၣ် ယပၢ်တဂၤအံၤဒုး အမၤဖံဒၣ်ယိဖိယလံၤယိၣ်န့ၣ်မုၢ်နၤတၢ်အံၤဒုး ကဘၣ်မၤကလဲၣ်နၤ ခါဆူညါဒုး ယိၤယိၣ်န့ၣ်မ့ၢ်ဟဲဒုး ပတဝီတဖျၢၣ်အံၤဒုး ကလီၤပှီၢ်ဒီး ဝဲတသ့ၣ်ညါတၢ်ဘၣ်ဒီး အဝဲပျံၤတၢ်ယံၤမးနၤ လၢအဃိန့ၣ်ဒီး ဖဲန့ၣ်ခါန့ၣ်ဒီး တၢ်စဲဝဲဒၣ် အပၢ်တဂၤန့ၣ် တဲထီၣ်ဝဲဒၣ်လံနၤ ကဲ ဒီပုၢ်ပှၢ်ဧၢ, ယကတဲဘၣ်နၤထံၣ် ယဖိမုၣ်တဂၤအံၤဒုးနီၤ ယဘၣ်သူၣ်ဘၣ်သးလၢဒိၣ်မုၢ်ပှၢ်ဖိအိၣ်တဂၤန့ၣ်, ပှၤမ့ၢ်မၢလီၢ်ခုဒုးပှၢ် ယမ့ၢ်မၤတၢ်မ့ၢ်မ့ၢ် ယဘၣ်သူၣ်ဘၣ်သးတပှၢ်န့ၣ် အဃိန့ၣ်ဒီး ကဲလၢပှၤကညီဖိဒီတဂၤနီၤ အဃိန့ၣ်ဒီး ယဖိမုၣ်ဒုးကဘၣ်အဲၣ်လၢယိၤဒုး ယတဟ့ၣ်ဒုးအဲၣ်ဝဲ ဘၣ်သူၣ်ဘၣ်သးတၢ်တသ့ဘၣ်. အဃိန့ၣ် ယမ့ၢ်ဘၣ်သူၣ်ဘၣ်သးဒီး ယကဘၣ်သးဝဲဒၣ်လၢပှၤကညီဖိလီၤ. ဒ်သိးလၢပထူတရူးယကနုာ်မးနီၤ ပှၤကညီဖိဘၣ်အဲၣ်လၢ ပှၤကညီကလုာ်လီၤမး. မ့ၢ်ဒိၣ်ဖု တဝီသးပှၢ်န့ၣ်တဲနၤဖးဘၣ်နၤ, ဖဲန့ၣ်ခါဒီးပှၤ တယံာ်တမီၢ်ဘၣ်နၤ မ့မ့ၢ်လၢသိးလၢနီၢ်ဝါဝါတဂၤနၢ်ဃုာ်ထီၣ်ကန့ၣ်နၤနီၤ, ဘၣ်အသူၣ်အသးတမုာ်ဘၣ်နၤအဃိန့ၣ်ဒီး အတၢ်အဲၣ်တီအိၣ်လံနၤ လၢကၠီအံၣ်လံညါန့ၣ် အပၢ်လဲၤမၤသံဝဲဒၣ်န့ၣ် အဝဲဆိကမိၣ်တၢ်န့ၣ်တဘၣ်ယံၤဘၣ်နၤအဃိန့ၣ်ဒီး ပှၤပူၤထီၣ်မုၢ်ကဟါန့ၣ်ဧါ အဝဲ ကွဲးဆၢဝဲဒၣ်လံာ်န့ၣ်မးနီၤနီၤ, ဒ်သိးလၢတကိးအိၣ်န့ၣ် လၢတၢ်ပရၢလၢဝ့ၢ်ပူၤတကပၤနီၤ ကဲလၢ ယိၤအိၣ်တကပၤလၢယသိးလၢ ကန့ၣ်မးနီၤ အဃိန့ၣ်ဖဲန့ၣ်ခါန့ၣ် ကွဲးဆၢလီၤဘျီဒုးဧါ တဲထီၣ်ဝဲဒၣ် တဟါညါအံၤဒုး ယကဘၣ်လဲၤလီၤ တဲဝဲဒၣ် ယမ့ၢ်တလဲၤဘၣ်ဒီး ခဲမုၢ်ဆ့ၣ်ဒုး ယပၢ်တဂၤနီၤ ကဟ့ၣ်ဒုးခးယၤလၢ ပှၤကညီဖဲတဂၤမး ယတဘၣ်သူၣ်ဘၣ်သးဘၣ်မး ဖဲန့ၣ်ခါန့ၣ်န့ၣ် အဝဲကတဲယၤန့ၣ် တကၠိၢ်ဖိလီၤဒီး အပၢ်တဂၤဒီးဟဲဒၣ်အိၣ်န့ၣ် ဖိမုၣ်, ပှၢ်နၤတဂၤအံၤဒုး နဘၣ်ချံလီၤ နဘၣ်သၣ်လီၤ နဘၣ်ဖီလီၤလံ, အခဲအံၤဒုး ပှၢ်ပၢ်ကဟ့ၣ်ဒုးခးနၤ တဝီတဖျၢၣ်အပူၤန့ၣ် ပှၤကညီလၢပၢ်သူၣ်ဘၣ်သူၣ်ဘၣ်သးန့ၣ် ဒ်သိးပမၢအီၣ်ညီအဃိန့ၣ်ဒီး ခဲအံၤဒုး ပၢ်ကဟ့ၣ်ဒုးခးနၤလၢ တၢ်ပိာ်ခွါတဂၤန့ၣ် ပှၢ်မ့ၢ်လၢအဖိမုၣ်လီၤဒီးတဲလီၤဝဲဒၣ် ဝ့ၢ်ပၢ်ဧၢ နကဟ့ၣ်ဒုးခးယၤဒုး ဘၣ်ယသူၣ်ယသးတမုာ်ဘၣ်နီၤ, ယတအဲၣ်ဘၣ်အၢဘၣ်. ဖဲန့ၣ်ခါဒီးအပၢ်တဲ နတအဲၣ်ဘၣ်သ့ၣ်နကဘၣ်အဲၣ်, လၢပၢ်မ့ၢ်တဲလီၤန့ၣ် နဘၣ်မၤ နကဘၣ်မၤလီၤ. အဝဲတကနၣ်အပၢ်တကတိၤနီၤ. ဖဲန့ၣ်ခါဒီး အဝဲသူၣ်မုာ်သးတမုာ်ဘၣ်ဘျီဒုးဒီး အဝဲက့ၤထီၣ်ဝဲဒၣ်လၢ အဒီကိပူၤန့ၣ်နၤ က့ၤထီၣ်တုၤလၢဒီကိပူၤလီၤတပျၢ်ဖိလီၤန့ၣ် ပှၢ် မၤတဘၣ်လီၤဒီး ဒ်သိးလၢအဝဲကွဲးလံာ်ကွဲးဆၢန့ၢ်တကိးမးနၤနီၤ. အဃိန့ၣ် အဝဲကလဲၤမၤတၢ်ဖံးတၢ်မၤလၢအတကိးအိၣ်တပၤမးနၤ. အဃိန့ၣ် တဘၣ်သးအိၣ်ဟံၣ်ပူၤဃီပူၤလၢၤဘၣ် ဖဲန့ၣ်ခါန့ၣ်နၤနီၤ. မုၢ်နၤခီဖီဖီမုၢ်တကွၢ်မုၢ်ကအိၣ်ဒၣ် 11 နၣ်ရံၣ်တီၢ်ပူၤန့ၣ်နၤနီၤ. အဃိန့ၣ်ကွၢ်ဝဲဒၣ်လၢအပၢ်တဂၤန့ၣ် မံလံနၤ ခဲန့ၣ်နီၤ အပၢ် တမံဒံးဘၣ် ဘၣ်မနုၤလဲၣ်နီၤ အဝဲဘၣ်သ့ၣ်ညါဒၣ် ဖိမုၣ်န့ၣ်မ့ၢ်ဘၣ်မနုၤလဲၣ်နီၤ. အဃိန့ၣ်ဒီး တဘျီဃီန့ၣ်နၤနီၤ အဖိမုၣ်တဂၤဒီးဟံးလီၤဝဲဒၣ် လၢတၢ်ကူတၢ်ကၤလၢတၢ်ဘိၣ်တၢ်စၢၤန့ၣ်နၤနီၤ ဝံၤဒီးလၢချၢန့ၣ်ဧါ မုၢ်နၤခီန့ၣ် အဝဲထွဲဒီးဝဲဒၣ်လံနၤနီၤ ထွဲဒီးတုၤလီၤဘျီ ပှၢ်တပျၢ်န့ၣ် ပှၢ် မ့ၢ်လၢအပၢ်ဒီးလဲၤကွၢ်ဝဲဒၣ်အဖိမုၣ်တဂၤလၢ အဒီကိပူၤန့ၣ် အဖိမုၣ်အတၢ်အိၣ်လီၤ ဖဲန့ၣ်ခါန့ၣ်ဒီး အဝဲဒွဲၣ်လီၤပနဲလံနၤ ဒွဲၣ်လီၤပနဲန့ၣ် အဝဲမၤလၢမူတၢ်တၢ်နၢမူတၢ်နၢသၢကလီၤထီၣ်ဝဲဒၣ်ဖဲဖီလာ်တၢ်တစဲးတမှဲၤတၢ်အိၣ်တၢ်ပီၢ်ဂ့ၢ်ကျိၤယဲန့ၣ်မးန့ၣ်နီၤ. အဃိန့ၣ်ဒီး ဝဲကိးထီၣ်ဝဲဒၣ် တၢ်မုၢ်ဃၢ်တဒုန့ၣ်လီၤလံနၤ ဖဲန့ၣ်ခါန့ၣ်န့ၣ် ကဲတၢ်မုၢ်ဃၢ် ပှၢ် ဖဲန့ၣ်ခါန့ၣ်ဒီး ကဲခါအံၤဒုးယလိၣ်ဘၣ်နၤတပှၢ်တၢၢ်လီၤ. ဒီးအဝဲရၣ်နလိၣ်ဘၣ်တၢ်မၤစၢၤမတၤဒုလဲၣ် တဲဘၣ်ယၤထံၣ်မး ဒ်သိးနလိၣ်ဘၣ်ယၤဒီး ယကမၤန့ၢ်နၤမး. ခဲအံၤန့ၣ် ကဲ လဲၤဃုကွၢ်န့ၣ် ယဖိမုၣ်တဂၤထံၣ် တဟါညါအံၤန့ၣ် ယဖိမုၣ်ဂၤတအိၣ်လၢဟံၣ်လၢဃီလၢၤဘၣ် အစံၣ်လီၤ. ဒ်သိးလၢယဖိမုၣ်တဂၤန့ၣ် နလဲၤဃုမ့ၢ်ဘၣ်နဟးက့ၤကၠီနီၤ. အဃိန့ၣ်ဒီး ယကလဲၤကိးကွၢ်စၢ်ကွၢ် ဒိၣ်ဖုပှၢ်လၢအိၣ်လၢနခံဂၤ လဲၤဆိနၤထံၣ်ယၤတၢ်မုၢ်ဃၢ်. ဖဲန့ၣ်ခါန့ၣ်ဒီး ပှၤမ့မ့ၢ်လၢ တဝီသးပှၢ်တဂၤမၤယံာ်မၤနီၢ်သးဘၣ်နီၤ. အဃိန့ၣ်ဒီး ဝဲရိတၢ်ထုကဖၣ်တၢ်အူတၢ်ပီတပျၢ်ဖိဒံးဧါနၤ လဲၢ်ပှၢ်ပူၤတဘ့ၣ်န့ၣ် အထံၣ်ဝဲဒၣ်လၢ တၢ်ပိာ်ခွါဟးက့ၤထီၣ်တဂၤနီၤ ကွၢ်ထံထံန့ၣ်ဧါ တဲဝဲဒၣ်လၢ တၢ်ပိာ်ခွါန့ၣ်ကဲကၠီအံၣ်လီၤမုၢ်နီၤ, အဃိန့ၣ် မ့ၢ်လဲၤဖဲလဲၣ်လၢက့ၤဖဲလဲၣ်ဒီး ဆိကမိၣ်ဒီး ကတဲလီၤသးဒ့ဒ့ဖၢလၢယဖိမုၣ်အသုဆံပာ်လီၤသးဒီးအဃိန့ၣ်ဒီး ပှၤမ့မ့ၢ်လၢ တဝီသးပှၢ်ဒီးကိးထီၣ်ဝဲဒၣ် တၢ်မုၢ်ဃၢ်, ဟးက့ၤလံအိၣ်ဒံးအတၢ်မုၢ်ဃၢ် ဖဲန့ၣ်ခါဒီး တၢ်မုၢ်ဃၢ်လိၣ်ဖျါလီၤသးထွါ, ဒီးတၢ်မုၢ်ဃၢ်ဧၢ ခဲခဲအံၤဒ်ယလိၣ်ဘၣ်နၤလံနီၤ, အဃိန့ၣ်န့ၣ် နလဲၤဃုကွၢ်ယဖိမုၣ်တထံၣ်လီၤ, နလဲၤဃုကွၢ်မ့ၢ်ဝံၤန့ၣ် ဘၣ်ဃးဝဲဒၣ် နမ့ၢ်ထံၣ်န့ၣ်ဟးက့ၤကၠီ, ဖဲန့ၣ်ခါန့ၣ်ဒီး ယကတဲဘၣ်နၤ လၢပှၢ်ပူၤတဘ့ၣ်န့ၣ် တၢ်ပိာ်ခွါလၢဟဲဆံးလီၤသးလၢယဖိမုၣ်န့ၣ် အဃိန့ၣ်ဒီး နလဲၤထိၣ်လီၤကဲလီၤသးလၢယဖိမုၣ်န့ၣ် မ့ၢ်အကတဲနၤယဲလဲၣ် မ့ၢ်အကမၤနၤယဲလဲၣ်, အဃိန့ၣ်ဒ်လဲၣ်ဒ်လဲၣ် ကွၢ်လၢနမၤကျဲဘၣ်တကၠိၣ်ကၠိၣ်န့ၣ်ဝံၤလီၤနၢ်ဟူဧါ, အဃိန့ၣ် မ့မ့ၢ်လၢယၤတဂၤအံၤ ယကလဲၤကိးကွၢ်စၢၤဝဲတဝီဖိ လၢယဒိၣ်ဖုလၢနခံဂၤန့ၣ် ယကလဲၤဃုကွၢ်လၢယဖိမုၣ်ယ့ၤ တဲစ့စိၤတဲယံာ်နီၢ်တၢ်လၢကကဲလဲၤက့ၤဟီ တၢ်မုၢ်ဃၢ်ဧၢ, ဖဲန့ၣ်ခါဒီး ပှၤမ့မ့ၢ်လၢတဝီသးပှၢ်တဂၤဒီး မၤယံာ်မၤနီၢ်သးဝဲနၤနီၤ, ခဲန့ၣ်ခါဒီး အဝဲလဲၤကိးဝဲဒၣ်ဒိၣ်ဖုခံဂၤန့ၣ် ဒိၣ်ဖုခံဂၤန့ၣ် ဟဲဝဲဒၣ်လၢအအိၣ်န့ၣ် တပျၢ်ဖိန့ၣ် ထိးလီၤခိၣ်လၢပှၢ်ပူၤလံနၤ ဒီတကိးသၢဂၤန့ၣ် နဒိၣ်ဖုခံဂၤတဝီသးပှၢ်န့ၣ် လဲၤဝဲဒၣ်လံနၤ လဲၤလဲၤလဲၤ တပျၢ်န့ၣ်နၤ ပှၤ ထံၣ်ဝဲဒၣ်လၢအဖိမုၣ်န့ၣ် အိၣ်ခူသူၣ်သးမီၢ် ဒ်သိးထံၣ်ဘၣ်န့ၣ် တၢ်ပှၤဟးဃုခံဂၤသၢဂၤလၢမ့ၣ်အူကဲဖးဒိၣ်ဒီး ပှၤဟးဃုဘၣ်ယၤဒီး ဖဲန့ၣ်ခါဒီး ဝံၤဖိမုၣ် ကဲကဲကဲ ဒိၣ်ဖုလဲၤဖီၣ်ဒံးအီၤ, ဖဲန့ၣ်ခါပှၤဖီၣ်ဝဲဒၣ်ဘျီန့ၣ် ပှၤက့ၤစၢၤလၢဟံၣ်လၢဃီဒီး ပှၤကၢဘံနၤ နီၤနီၤ ခဲန့ၣ်ဒီး ပှၤမ့မ့ၢ်လၢတၢ်တဲဒၣ် တၢ်မုၢ်ဃၢ်တဒုဒီး လဲၤဝဲဒၣ်န့ၣ် လဲၤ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  နီၤနီၤ လဲၤတုၤဒၣ်လၢ ကၠီအံၣ်အမဲာ်ညါန့ၣ်ဧါနီၤ တိၢ်နီၣ်လီၤပာ် ဟ့ၣ် နၤမတၤတဂၤလဲၣ်နၤန့ၣ်, နန့ၣ်ကၠီအံၣ်တမ့ၢ်ဧါ, ပှၤ မ့ၢ်အထိၣ်လီၤကဲလီၤသးလၢနီၢ်ဝါဝါယါန့ၣ်မ့ၢ်နီၤ, ယၤလီၤ, တဲဒၣ်ကၠီအံၣ် နၤန့ၣ်နီၢ်ဝါဝါတမ့ၢ်ဧါ, ယၤန့ၣ်နီၢ်ဝါဝါ, ယဆိကမိၣ်သးလၢနသံလံဒီး နတသံလံဒီး, ယတသံဒံးဘၣ်, ဘၣ်မနုၤလီၤနဟးက့ၤထီၣ်လၢဘူးဒံးဧါ, ယနၢ်ဃု ယပၢ်တဲလၢအဝဲမၤသံနၤတမ့ၢ်ဧါ, အမၤသံယၤနတပျံၤဧါ, ယပျံၤဘၣ် တဲဒၣ်တၢ်ကၠိၣ်န့ၣ်တပာ်နီတမံၤအမး, အီ မ့ၢ်ယၤကၢ်န့ၣ်ဧါ, ဒီးပတဲယံာ်တၢ်မီၢ်မီၢ်တဂ့ၤသု, ပလဲၤစံၣ်ဟီ လဲၤစံၣ်ဟီခဲခဲဒီး ယပၢ်ကဟးဃုယၤဒီး, ဖဲန့ၣ်ခါန့ၣ်နီၤ တဲလီၤသးတၢ် ဒီးနီၢ်ဝါခံဂၤန့ၣ်ဧါ လၢလံာ်ခီၣ်ထံးန့ၣ် လၢကပၤန့ၣ်ဧါ နအိၣ်ခူသူၣ်သးဃဲနီၤ, တဲဒၣ်ဒီး ပှၤ ယကစးနၤထံၣ်ယဲ, နီၢ်ဝါဝါ ဘၣ်မတၤဒ်လဲၣ် နဘၣ်စံၣ်လၢမုၢ်နၤတၢ်ခံးန့ၣ်, အကဲဒၣ်ယကၢအံၤမီၢ်နၤ ကၠီအံၣ်ဧၢ တဲဒၣ်, ဒ်ဒ်သိးလၢတၢ်ပိာ်ခွါအိၣ်လၢတဝီပူၤတဖျၢၣ်န့ၣ်ယါနၤ ယပၢ်ဘၣ်သးန့ၢ်ယၤမး, အဃိန့ၣ်ဒီး ကဟ့ၣ်ဒုးခါယၤအဃိန့ၣ် ယဲဒၣ်သ့ၣ်ဒီး ယအဲၣ်တဝံၣ်ဘၣ် ယအဲၣ်တကဲဘၣ်မး အဃိန့ၣ်န့ၣ် ပှၤ ယအိၣ်ခိးလၢနၤလီၤမး ကၠီအံၣ် နဲဒၣ်မး နီၢ်ဝါဝါဧၢ ယဆိကမိၣ်သးဒီး ယကတဲဘၣ်နၤတၢ်တမံၤမး, ခဲအံၤဒီးနကဲပၠးလၢပိာ်မုၣ်ပိာ်မၢၤနီၤ အဃိန့ၣ် ယကတဲဘၣ်နၤလၢ တၢ်ခံးတၢ်နၤယါအံၤ နဟးတကျီတဂၤယံၤတဂ့ၤ, ဘၣ်မတၤဒ်လဲၣ် နမ့ၢ်တဘၣ်သးဘၣ်ဒီး နတဲဘၣ် နပၢ်နမိၢ်မိၢ်နီၢ်နီၢ်ယၤဒီး ယတဲယပၢ်ဝံၤလံ ယပၢ်န့ၣ် အီၣ်မ့ၢ် ယအဲၣ်လီၤ ယအဲၣ်လီၤအဃိန့ၣ်ဒီး ပှၤနမၤယါအံၤ လၢမုၢ်နၤတၢ်ခံးယါအံၤန့ၣ်ဧါ နီၢ်ဝါဝါဧၢ, ဘၣ်ကိၢ်ဘၣ်ဂီၤဆါမးနီၤ မ့ၢ်ကဲတၢ်ကီတၢ်ခဲတမံၤမံၤဒုး ပမၤစၢၤတသ့ဘၣ်, ပှၤခဲခဲအံၤ ယအိၣ်ဒံးခါဒုးဒုး ယကမၤစၢၤကွၢ်ဖဲသ့တသ့ဒီး ယကမၤစၢၤကွၢ်နၤ နီၢ်ဝါဝါဧၢ, ဖဲန့ၣ်ခါန့ၣ်နီၤ တၢ်အိၣ်လၢပှၢ်ပူၤလၢအယံၤတက့ၢ်နီၤ တၢ်ဟဲနုာ်လီၤနၤ ကၢ်နၤ တၢ်တဲလီၤဝဲလံ, ကဲဖိဒိၣ်ခွါဧၢ နၤတဂၤနီၤ အဃိန့ၣ် တၢ်ဆၢကတီၢ်ခဲအံၤဒုး နကဘၣ်ဆိကမိၣ်လၢနကမၤစၢၤပှၤညီတဂ့ၤ, ကမၤစၢၤလီၤဆိလၢနကစၢ်သး ခဲခဲအံၤတကၠိၢ်ဖိန့ၣ် တမ့ၢ်ယၤ တၢ်မုၢ်ဃၢ်ဖဲန့ၣ်ခါန့ၣ်ဒီး ပှၤဖဲန့ၣ်ဒီး နီၢ်ဝါဝါတဂၤဒီး ကဲထီၣ်ဝဲဒၣ်လၢတၢ်မုၢ်ဃၢ်တဒုနီၤ အဃိန့ၣ်ဒီး ပှၤမ့ၢ်တၢ်မုၢ်ဃၢ်တဒုဒီး အဝဲနံၤလီၤကၢ်န့ၣ်မးဒီး ဖဲန့ၣ်ဒီး နံၤလီၤဝံၤတပျၢ်လီၤ မ့မ့ၢ်လၢကၠီအံၣ်ဒီးတဲလီၤ ဝ့ၢ် မတၤဒ်လဲၣ်ကဲထီၣ်ဘၣ်လၢယၤအံၤဟီ, ယဆိကမိၣ်သးနၤအံၤ နီၢ်ဝါဝါတမ့ၢ်ယၤ, နီၢ်ဝါဝါတမ့ၢ်ယၤနၤအံၤ, အမ့ၢ်လၢ တၢ်မုၢ်ဃၢ်တဒုတဲလီၤလံ နၤဒုးနနာ်အီၣ်ဒၣ်လံ နၤအံၤဒုးနနာ်အီၣ်လီၤဖဲန့ၣ်ကလီၤဒီး တၢ်မုၢ်ဃၢ်တဒုလၢနံၤနၤ ကံကံကကကံကကဒီးယံာ်ဖဲန့ၣ် ပှၤတၢ်တဲဝဲဒၣ် တ တကၠိဖိလီၤန့ၣ် တၢ်မုၢ်ဃၢ်ဒုးနၤ မ့ၢ်အခိၣ်ဆူၣ်လီၤပျံၤပျါကလံၤဟဲထီၣ်ဝဲဒၣ်ဖးထီမ့ၢ် အပျံၤတဘိန့ၣ်လီၤတဖုၣ်ဘၣ်, အစုခီၣ်မဲာ်ဆွဲးထီၣ်မတၤဒုးထီၣ်ကလၤပူၤကလၤပၤနီၤ, ခဲန့ၣ်ခါဒီးပံၤပာ်ဝဲဒၣ် ကၠီအံၣ်တဂၤနီၤ, ပံၤပာ်ဝဲဒီးန့ၣ်ဧါ အဝဲတွံၢ်ထီၣ်ဝဲတကၠိဖိန့ၣ် မ့မ့ၢ်လၢဖီလၢ တဝီသးပှၢ်န့ၣ်ဧါ တဲထီၣ်ဝဲဒၣ် ဖိဒိၣ်ခွါ ဖိဒိၣ်ခွါ ခဲခဲအံၤဒုးနၤနီၤ အဃိန့ၣ်န့ၣ် ကဲ နဆိကမိၣ်လၢယၤဒုး တမ့ၢ်တၢ်ညီညီလၢနဂီၢ်ဘၣ်နီၤ အဃိန့ၣ်ဒီး ကဲ ခဲအံၤနကဘၣ်လဲၤအိၣ်ပိာ်ဒၣ် တၢ်မုၢ်ဃၢ်အခံလၢလၢကဆိးလီၤ ဖဲန့ၣ်ခါဒီး ပှၤ မ့မ့ၢ်လၢကၠီအံၣ်တဂၤတဲဒၣ်လဲၤအိၣ်တမုာ်ဘၣ် ဖဲန့ၣ်ခါဒီး ပှၤ မ့ၢ်တၢ်မုၢ်ဃၢ်တဒုဒီး တွံၢ်ဒၣ်လၢအခိၣ်ဆူၣ်န့ၣ်ဧါ လၢအစုအခီၣ်န့ၣ် တွံၢ်ဒၣ် တွံၢ် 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 တၢ်ဖီၣ်ဘံစၢလၢခိၣ်ဆူၣ်ကဒံကဒါန့ၣ်ဧါ လၢလ့ကပၤန့ၣ်ဧါ နပှၤ မ့ၢ်တပျၢ်လီၤကၠိဖိန့ၣ်နီၤ မ့ၢ်လၢကၠီအံၣ်တဂၤတဲဝဲဒၣ် အ့ ယမ့ၢ်ဘၣ်သံလၢ လ့ကဆိးလ့ကတ့ယါအံၤဒီး ယသံတမုာ်ဘၣ်, ယမ့ၢ်ဘၣ်သံဒီး ကသံလၢယကစၢ်တဝီ ကသံလၢယမိၢ်ယပၢ်ခီၣ်ထံးလီၤနၤ, အဝဲတဲထီၣ်တကၠိဖိဖဲန့ၣ်ဧါ အခါန့ၣ်ဒီး ပှၤမ့မ့ၢ်လၢဖီလၢ ကၠီအံၣ်တဂၤဒီး နီၣ်ဘၣ်ဝဲဒၣ်လၢအဝဲ ပှၤမၤသံအခါန့ၣ်မ့ၢ်နီၤ အတသံဘၣ် ပှၤလဲၤမၤစၢၤတဂၤကန့ၣ်မ့ၢ်နီၤ, နီၣ်ဘၣ်ဝဲဒၣ်ဖဲန့ၣ်ခါန့ၣ်ဒီး ပှၤဟ့ၣ်ဒုးဝဲဒၣ် ထီၣ်ဃံမ့ၢ်နီၤ ထီၣ်ဃံတမ့ၢ် ထီၣ်မဲယဲန့ၣ်မ့ၢ်နီၤ အိၣ်ဒီးတၢ်အူတၢ်ပီယဲ တကိးယဲန့ၣ်မ့ၢ်နီၤ အဃိန့ၣ်န့ၣ် ဖဲန့ၣ်ခါန့ၣ် အဝဲနီၣ်ဘၣ်ဖဲန့ၣ်နီၤ အဝဲထုးထီၣ်ဝဲအစုန့ၣ် တနံၤနံၤတနံၤနံၤန့ၣ် အဝဲရိးတၢ်ထုကဖၣ်ဒ်သိးလၢ တၢ်ပိာ်ခွါန့ၣ် ဟ့ၣ်ဒုးတၢ်ထုကဖၣ်မ့ၢ်မတဂၤမတဂၤလၢ ပှၤတတဲပၠးယံၤဘၣ်နီၤ, အဃိန့ၣ် တၢ်တဲဒၣ်ဖဲန့ၣ်ဒီး ဝဲရိးတၢ်ထုကဖၣ်တကၠိဖိန့ၣ်ဧါ ပှၤမ့ၢ်မ့ၣ်အူန့ၣ် ဘၣ်ဝဲဒၣ် ခိၣ်ဆူၣ်အမတၤဒုလဲၣ်န့ၣ် ဖဲန့ၣ်ခါန့ၣ်နီၤ ပှၤ ကဲထီၣ်နၤနၤ မ့ၢ်တၢ်မုၢ်ဃၢ်တဒုန့ၣ်ဧါ အဝဲကိးအူကိးဖးလံ မ့ၣ်အူကဲဘၣ်အၢကန့ၣ်မ့ၢ်နီၤ, တပျၢ်ဖိန့ၣ်ဧါ နပှၤမ့မ့ၢ်လၢ တဝီသးပှၢ်နၢ်ဟူဒၣ်န့ၣ် တဝီသးပှၢ်လဲၤဒီးဝဲဒၣ်လၢ လ့ကဆိးန့ၣ်နီၤ, ဖဲန့ၣ်ခါန့ၣ်န့ၣ် ပှၤမ့ၢ်လၢတဝီသးပှၢ်တဲဝဲဒၣ် ဝံၤပှၤတဂၤအံၤဒုး ဆိကမိၣ်သးဒီးပှၤကလီကလၤခဲခဲအံၤ တမ့ၢ်ပှၤကလီကလၤမုၢ်, အဃိန့ၣ်ဒီး ပှၤဝဲကွၢ်ဝဲဒၣ်လၢ ထီၣ်မဲမုၢ် တၢ်အံၤထီၣ်မဲမုၢ် ထီၣ်မဲတၢ်အူတၢ်ပီမုၢ်နၤ, ဖဲန့ၣ်ခါန့ၣ်ဒီး ပှၤမ့မ့ၢ်တဝီသးပှၢ်ဒီး လဲၤဂုာ်ဝဲဒၣ်ဒ်သိးလၢ ကၠီအံၣ်ခံဂၤန့ၣ် နၤဂုာ်လီၤသး ယၤဂုာ်လီၤသး နၤဂုာ်မ့ၢ်န့ၢ်တဂၤဒုး ကဲဝဲဒၣ်ဒ်သိးလၢ တၢ်အူတၢ်ပီဒုးမၤတန့ၢ်နီတမံၤအီၤမ့ၢ်အဃိန့ၣ်နီၤ, ဖဲန့ၣ်ခါဒီး ပှၤ ကၠီအံၣ်ဒီးဂုာ်ယံၤနၤ ဖဲန့ၣ်ဒီး တဝီသးပှၢ်ဂုာ်နၤဂုာ်တပျၢ်န့ၣ်ယၤနၤ, ဖဲန့ၣ်ခါန့ၣ်န့ၣ် ပှၤ တၢ်ဘၢၣ်စၢၤန့ၣ်နီၤ ပကတဲဖဲဖီဂုာ်လီၤသးတၢ်ဘၢၣ်စၢၤခါန့ၣ် ဆၢကတီၢ်ခါန့ၣ်ဧါနီၤ, ပကတဲဘၣ်ဃးဝဲဒၣ်လၢ နီၢ်ဝါဝါတဂၤန့ၣ် ပှၤဖီၣ်ဘံစၢၤန့ၣ်ဧါ ဖဲန့ၣ်ခါဒီး ဒိၣ်ဖုလၢခံဂၤန့ၣ်ဒီး ဘၣ်သးမံဘၣ်သးဂဲၤအီၤ မ့ၢ်နီၢ်ဝါဝါန့ၣ်မ့ၢ် အဒ့ဒိးအစုအခီၣ်န့ၣ်ဧါနီၤ ပှၤဖဲန့ၣ်ခါဒီး ပျံၤတဘိန့ၣ် အတဲယဲနၤ, အတဲဝဲဒၣ်ဒီး အဝဲလဲၤစံၣ်ဝဲဒၣ်န့ၣ်နၤနီၤ, လၢလ့ကဆိးပာ်ကဆိးယိၣ်န့ၣ် လဲၤစံၣ်ဒၣ်နၤ လၢပှၢ်ကူပှၢ်ကျါမုၢ်နၤ တၢ်ခံးသ့ၣ်ဘၣ်ဆူးဘၣ်ဆါ ဝဲတသ့ၣ်ညါဝဲဒီးဘၣ် ခဲန့ၣ်တခါန့ၣ်နီၤ, လဲၤဝဲဒၣ်န့ၣ်ဧါ တုၤတုၤကတုၤဒုးန့ၣ်ဧါ ဖဲန့ၣ်ခါန့ၣ်န့ၣ် ပှၤ မ့ၢ်လၢကၠီအံၣ်တဝီသးပှၢ်ခံဂၤန့ၣ်ဧါ ဂိၤလီၤလံနၤ ဂိၤဂိၤတဘျီန့ၣ်ဧါနၤ ပှၤ မ့ၢ်လၢကၠီအံၣ်တဂၤန့ၣ်ဒီး ဝဲထိဝဲဒၣ်တဝီသးပှၢ်န့ၣ် ဖဲန့ၣ်ခါန့ၣ်နၤနီၤ, တဝီသးပှၢ်န့ၣ် ဖျီဒီး မ့ၢ်လၢ ထီၣ်မဲတခါန့ၣ် တၢ်အူတၢ်ပီတခါန့ၣ်ဟီဒီး န့ၢ်လၢကၠီအံၣ်အလိၤမးနၤအဃိန့ၣ်ဒီး ပှၤဖဲန့ၣ်ဒီး အဝဲရိးတၢ်ထုကဖၣ်တထံၣ်ကထံၣ်လီၤဒီး ဘၣ်ဝဲဒၣ် တဝီသးပှၢ်န့ၣ် တဝီသးပှၢ်မၤတသ့မၤတဘၣ်ဒီး အဝဲဂံၢ်ဘါတနုာ်ဝဲဒီးမးနီၤအဃိန့ၣ်ဒီး ဖဲန့ၣ်ခါန့ၣ်ဒီး တဝီသးပှၢ်သ့ၣ်ညါလီၤသးတနုာ်ဝဲန့ၣ်နၤ ပှၤမ့ၢ်လၢကၠီအံၣ်တဂၤဒီး ကလဲၤဖီၣ်န့ၢ်ဝဲဒၣ်ဒ်သိးလၢတဝီသးပှၢ်အံၤန့ၣ်မးနၤနီၤ, အကဲဒၣ်ပှၤကညီလၢမၤအၢမၤသီတၢ်တဂၤမးအဃိန့ၣ် ကလဲၤဟံးန့ၢ်လီၤလၢ အတၢ်အူတၢ်ပီလၢအဂ့ၤယိၣ်တဂ့ၤဘၣ်ယိၣ်န့ၣ်ဒီး အဝဲကမၤဖျိးဝဲခဲလၢာ်ကၠီပျီန့ၣ်မး ကမၤဟးထီၣ်ဝဲခဲလၢာ်ကၠီပျီ, ခဲန့ၣ်ခါန့ၣ်ဒီး ပှၤလၢအကဖီၣ်လီၤဝဲဒၣ်တဝီသးပှၢ်ခိၣ်န့ၣ်ဧါနၤနီၤ အဃိန့ၣ်ဒီး ဖဲန့ၣ်ခါန့ၣ်န့ၣ် တဝီသးပှၢ်တဂၤဒီး မၤယံာ်မၤနီၢ်သးပှၤနၤ, အတၢ်ကကဲထီၣ်ဝဲဒၣ်လၢပှၤကညီ ဒီဂၤဖးဒိၣ်ကံတဘျီန့ၣ်ဒီး မ့ၢ်လၢနီၢ်ဝါဝါတဂၤဒီး ဟဲတုၤဝဲဒၣ်လၢ အပၢ်ခီၣ်ထံးဒီး အပၢ်ကဲထီၣ်လၢဒ်သိးလၢတၢ်ဝံတၢ်နါဖးဒိၣ်ကံလီၤပျံၤလီၤကဆၢယါန့ၣ်မးနၤ, အ့ ဝ့ပၢ်ဧၢ, အ့ နၤဒ်နကဲပှၤကညီမ့ၢ်ယါ ယဆိကမိၣ်သးဒီး ခဲအံၤဒုဒီးနကဲထီၣ်လၢ တၢ်ဝံတၢ်နါလၢတၢ်အၢတၢ်သီဘၣ်မတၤဒ်လဲၣ် နၤအံၤဒု တမ့ၢ်ပှၤကညီလီၤမၢ်. ဖဲန့ၣ်ခါဒီး နီၢ်ဝါဝါဧၢ ယကတဲဘၣ်နၤမၢ် နၤအဃိန့ၣ် တၢ်လၢနပၢ်အံၤနီၤ လၢတၢ်အူတၢ်ပီလၢအဂ့ၤဝဲတမၤတၢ် မၤတၢ်သူန့ၣ်အဃိန့ၣ် က့ၤဘၣ်ရၤကစၢ်မၢ်အဃိန့ၣ် ဖဲန့ၣ်ခါဒီး ဝဲကဲထီၣ်ဝဲဒၣ်နၤဖးဒိၣ်တံၢ်နၤ ဖဲန့ၣ်ခါန့ၣ်ဒီး ပှၤမ့ၢ်လၢ ကၠီအ့ၣ်တဂၤဒီး ဝဲထုကဖၣ်တစိၢ်တလီၢ်ဖိန့ၣ်ဧါ နၤပှၤ ဝဲမၤလီၤကၠီဖီလၢတၢ်အူတၢ်ပီ ဝဲကွံာ်ဝဲယဲန့ၣ်မၢ်နၤအဃိန့ၣ်ဒီး မ့မ့ၢ်လၢ သဝီသးပှၢ်တဂၤန့ၣ်ဒီး ပှၤဘၣ်ဒိဘၣ်ထံးကိၣ်အူကိၣ်ဖးတစိၢ်ဖိန့ၣ်ဧါ နၤပှၤမ့မ့ၢ်လၢ တၢ်မုၢ်ဃၢ်လၢအဝဲမၢလီၤဝဲတၢ်ကၠိၣ်န့ၣ်ဒီး ဝဲက့ၤဘၣ်တူၢ်ဘၣ်ထံးယဲ နၤဘၣ်ထံး နၤဘၣ်ထံး ယကၠိၣ်န့ၣ်လီၤဒီး ပှၤမ့မ့ၢ်လၢသဝီသးပှၢ်မၤတူၢ်မၤတပ့ၢ်လၢၤဘၣ်ဘျီဒုဧါ နၤ အဝဲစံၣ်ဝဲဒၣ်လၢပှၢ်ကျါန့ၣ် မုၢ်နၤတၢ်ခံးမ့ၢ်အလဲၤဘၣ်ဖဲလဲၣ် လဲၤဘၣ်လၢဖဲလဲၣ်ဒု တသ့ၣ်ညါလၢၤဘၣ်နီၤ ပူၤကွံာ်ဝဲဒၣ်ဖဲန့ၣ်နၤ နၤပှၤ မ့ၢ်လၢနီၢ်ဝါလၢ ကၠီအ့ၣ်တဂၤန့ၣ် ခံဂၤန့ၣ်ဒီး က့ၤဝဲဒၣ်လၢဟံၣ်န့ၣ်နၤနၤ, က့ၤလၢ က့ၤက့ၤက့ၤ ပကတဲဘၣ်ဃးဝဲဒၣ်သဝီသးပှၢ်န့ၣ်ဧါနၤ, ပူၤကွံာ်လၢဖဲဖီတနံၣ်အမ့ၢ်လဲၣ်အမဲာ်ညါအလီၢ်ခံဂၤဒု ပှၤတသ့ၣ်ညါဝဲလၢၤဘၣ် သဝီပူၤန့ၣ်နီၤ, မ့ၢ်သဝီသးပှၢ်တဂၤလဲၤဖဲလဲၣ်လဲၤဖဲလဲၣ် ပှၤတသ့ၣ်ညါလၢၤဘၣ်နီၤ. တၢ်တဲဒၣ်ဖဲန့ၣ်ခါန့ၣ်န့ၣ် ကၠီအ့ၣ်လၢနီၢ်ဝါဝါန့ၣ် အသုအိၣ်ဃုာ်ဘျီဒု ဘၣ်ဃးဝဲဒၣ် အသုဖိအိၣ်တဂၤမၢ်နၤ, တၢ်န့ၣ်ဒီးယံာ်ထီၣ်ယံာ်ထီၣ်ဘျီဒု မ့ၢ်ယိၤတခီပၤဒီးနၢ်ဃုထီၣ်ဒီး ယိၤလဲၤအဲၣ်ပှၤကညီမုၣ်သ့ ပှၤဖဲန့ၣ်ခါဒီး ပှၤကညီ ဒီးလဲၤအဲၣ်တၢ်ယိၤသ့အဃိန့ၣ် ဖဲန့ၣ်န့ၣ် တၢ်ဘူၣ်တၢ်ဘါန့ၣ် အတခွဲးဆါယံၤဘၣ်, ဒီးအဲၣ်လိာ်သးသ့ၣ်တခွဲးဆါယံၤဘၣ်, ပှၤကညီသ့ၣ်ကလုာ်မးကလုာ်အဃိန့ၣ်ဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်တဲဝဲဒၣ်ဖဲဖီလၢ က့ၢ်မဲသဝီ ကစၢၢ်ခိၣ်သဝီတဖျၢၣ်န့ၣ်နၤအဃိန့ၣ် တၢ်တဲဒၣ်လၢခံလၢခံန့ၣ်ဧါနၤ ကဲထီၣ်ကဒါဒ်ဒ်ဖီလၢ ယိၤသ့ၣ်ဟဲအိၣ်အါလီၤန့ၣ်လၢ ဖိအဝၤသ့ၣ်ဟဲအါလီၤယံၤနၤ တဂၤမးတဂၤန့ၣ် ဒီဒူၣ်ဒီထၢလီၤန့ၣ် ကဲထီၣ်ဝဲဒၣ်ဒ်ဒ်ဖီလၢ တၢ်သဝီတဖျၢၣ်န့ၣ် တၢ်ကိးဝဲဒၣ်ဒ်ဒ်ဖီ က့ၢ်မဲယိၤတၢ်လီၢ်အဃိန့ၣ်န့ၣ် တၢ်လီၢ်ကၠိၣ်န့ၣ် ခဲခဲအံၤန့ၣ် ဘၣ်ဃးဝဲဒၣ်လၢ လၢညါန့ၣ် လၢပျၢၤန့ၣ် အအိၣ်ပာ်မၢ်နီၤ ယိၤဒီး ပှၤကညီန့ၣ် အတကဲလီၤသးမၢ်နီၤ ဘၣ်ဃးဝဲဒၣ်ကကန့ၣ် တုၤလၢခံဘျီမးန့ၣ်အဃိန့ၣ်န့ၣ် ယိၤသ့ၣ်န့ၣ် ဟဲအိၣ်အါလီၤအါလီၤန့ၣ် အကဲထီၣ်ဒ်ဒ်ဖီလၢ ယိၤတၢ်လီၢ်တၢ်ကျဲ တုၤလၢမုၢ်ဆါတနံၤအံၤ ခဲဃုန့ၣ် တၢ်ကိးထီၣ်ဒ်ဒ်ဖီလၢ က့ၢ်မဲန့ၣ် အကဲထီၣ်ပှၤကညီတၢ်လီၢ်လီၤမၢ်အဃိန့ၣ် ခဲခဲန့ၣ် ကဲထီၣ်ကဒါလၢ ယိၤတၢ်လီၢ်တၢ်ကျဲခဲလၢာ်ကၠီပျီလံအဃိန့ၣ် ပှၤမ့ၢ်လၢယိၤတပၤန့ၣ်မၢ်နီၤ မၤအီၣ်တၢ်ဖံးတၢ်မၤ လဲၤထီၣ်လဲၤထီပၢတၢ်န့ၣ်တဘျီဒုဒီးအဃိန့ၣ်န့ၣ် ခဲန့ၣ်န့ၣ် ပှၤမ့မ့ၢ်လၢပှၤကညီဖိသ့ၣ်နၤ တုၤလၢမုၢ်ဆါတနံၤန့ၣ် ဘၣ်ကဲန့ၢ်ပှၤကုၢ်နၤအဃိန့ၣ်န့ၣ် ဒ်ဒ်ဖီလၢသဝီတဖျၢၣ်န့ၣ် ကဲထီၣ်ကဒါဒ်ဒ်ဖီလၢဝ့ၢ်ခဲလၢာ်ကၠီပျီလံခဲခဲအံၤန့ၣ်နၤ တၢ်တဲဒၣ်ဖဲန့ၣ်န့ၣ် မ့ၢ်ဘၣ်ဃးဝဲဒၣ်လၢ ကၠီအ့ၣ်လၢနီၢ်ဝါအတၢ်ပူတဖျၢၣ်အံၤမၢ် မ့ၢ်ကနၣ်ဘၣ်တဂၤဒီးကိးလဲၣ် subscribe န့ၢ်လိာ်သးယ့နၤ ပမၤကတၢၢ်ဖဲအံၤလီၤ မ့ၢ်ကနၣ်ဘၣ်တဂၤဒီးနီၤ အဃိန့ၣ်ဒီးတဲဒၣ်ဒီး မ့ၢ်ကဘူၣ်မ့ၢ်ကမၣ်ဒီး ဝံသးစူၤနီၤ တခီတဘျီဒီး ပတဲဒၣ်ဒီး အိၣ်လၢကဘူၣ်ကမၣ်ယ့နၤ အဃိန့ၣ်ဒီး မ့ၢ်ဘၣ်တဘၣ်တဘီဘၣ်ယ့နီၤ comment လီၤတၢ်ဖးလၢ်န့ၣ် ကိးဒံကိးဂၤ ကဲမၤန့ၢ်အီၣ်ကဲပဒုၣ်ပဒါ တၢ်ဘျုးကိးဒံကိးဂၤ.